တၢ်ဆိကတၢၢ် စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤကတဲာ်ကတီၤန့ၢ်ကဒီးပှၤ လၢမုၢ်နံၤဃံလၤအသီတနံၤအံၤ, ဒီးတၢ်ဆၢကတီၢ်တကတီၢ်အံၤ လၢပကမၤလိဘၣ်ကစၢ်ယွၤအကလုၢ်ကထါလၢတဟါညါအံၤ, အဃိဒီးစံးဘျုးက့ၤကစၢ်ယွၤဒိၣ်မး လၢဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့, ဒီးပအိၣ်ဘၣ်လၢကစၢ်ယွၤအဂၢၤပူၤ ဒ်သိးကဒီးပစံးဘျုးယွၤဒိၣ်မးန့ၣ်လီၤ. ဒီးတၢ်ဆိပသးအိၣ်ဆၢဂ့ၤဆၢဝါလိာ်စ့ၢ်ကီး ပသးပှၢ်လၢဖဲအံၤသ့ၣ်တဖၣ်မ့ၢ်ဂ့ၤ, ပအိၣ်လၢပှၤလၢအအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, လၢဟါလၢအဂ့ၤ နံၤလၢအဂ့ၤ, နၤလၢအဂ့ၤ ဂီၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤန့ၣ်လီၤ. တၢ်ဆိကတၢၢ်န့ၣ် ပကရူၢ်သကိးဝဲဒၣ်ပမီထိၣ် ဒ်ပရူၢ်ညီနုၢ်တ့ၢ်လံအသိး ဖဲ1 ၡမူၤအ့လး အဆၢဒိၣ်12 အဆၢဖိ24, မ့ၢ်ဝံၤန့ၣ်ဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ်12 အဆၢဖိ24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်ဘၣ်သး ပစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. အဘူးကတၢၢ်တနံၤညါအံၤလီၤ ကစၢ်ယွၤဆှၢခီဖျိပှၤ စးထီၣ်လၢဂီၤထၢၣ်သၢ ဒီးတုၤလီၤလၢတကတီၢ်ဘၣ်တကတီၢ် တုၤလီၤလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ, ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢပှဲၤပှဲၤလၢပကအိၣ်ဘၣ်လၢကစၢ်ယွၤအခီၣ်ထံး ပကနၢ်ဟူဘၣ်ကစၢ်ယွၤအကလုၢ်ကထါ, အဃိဒီးပစံးဘျုးက့ၤကစၢ်ဒိၣ်မး လၢကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ဒီးကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် တၢ်သဘျ့လၢပှဲၤပှဲၤဒ်အံၤအဃိဒီးတၢ်ဘျုးဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. လၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤ, ပဝဲဒၣ်နဖိမုၣ်ဖိခွါ ဒီးနပှၤဂီၢ်မုၢ်သ့ၣ်တဖၣ်ခဲလၢာ် ပဟဲသုးဘူးပသးလၢနခီၣ်ထံးမဲာ်ညါ, ဒီးပအိၣ်တၢ်ဆၢကတီၢ် တၢ်လီၢ်တၢ်ကျဲ မ့ၢ်တဒ်သိးသနာ်က့ဒီး လၢကတီၢ်ဒီးနၣ်ရံၣ်ခဲအံၤ ပတၢ်အိၣ်လၢကစၢ်ယွၤအခီၣ်ထံး မ့ၢ်ဒၣ်တၢ်ဆၢကတီၢ်တကတီၢ်ဃီတပူၤဃီတလိၣ်ဃီန့ၣ်လီၤ. အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ နဖိမုၣ်ဖိခွါနပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးလၢသုးဘူးသးလၢနခီၣ်ထံးမဲာ်ညါတဟါညါအံၤ, ပျဲနသးမုၢ်စီဆှံပၢဘၣ်စ့ၢ်ကီးအဝဲသ့ၣ်တဖၣ်အသူၣ်အသး, ဒီးပသးပူၤကပှဲၤဒီးတၢ်သူၣ်ခုသးခု ခီဖျိလၢပအိၣ်ဘၣ်လၢကစၢ်အခီၣ်ထံး, ဒီးပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤစ့ၢ်ကီး သုတမ့ၢ်လၢမူဒါလီၤဘၣ်ပှၤ, သုတမ့ၢ်လၢတၢ်မၢဆူၣ်ပှၤတဂ့ၤမ့မ့ၢ်တခီ, ကမ့ၢ်စ့ၢ်ကီးလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်လၢတၢ်သူၣ်အိၣ်သးအိၣ်, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်က့ၤပဝဲဒၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်တၢ်မ့ၢ်စူၢ်မ့ၢ်ဂ့ၤ တၢ်ကၢၣ်တၢ်ကျူ တၢ်သူၣ်ဒံဝံၤသးဒံဝီၤ, တၢ်သူၣ်ဃၢသးဃၢလၢအိၣ်လၢပပူၤသ့ၣ်တဖၣ်ခဲလၢာ်ခဲဆ့, ဒီးပသးကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢနပူၤ, လၢပတၢ်အိၣ်လၢနခီၣ်ထံးမဲာ်ညါတဘျီညါကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်လၢကဟ့ၣ်ခီနၢ်ကစၢ်ယွၤအကလုၢ်ကထါ, ဖှူအီၤလၢနသးမုၢ်စီဆှံတက့ၢ်. တၢ်စံးတၢ်ကတိၤတဘီလၢ်လၢ် ကမ့ၢ်ဒၣ်ဝဲယွၤအသးမုၢ်စီဆှံဒုးစံးဒုးကတိၤအီၤ, ကမ့ၢ်တၢ်ဟဲလၢနၤကအိၣ်ဒီးအထံအစီ အိၣ်ဒီးအစိကမီၤ, ဒီးပဝဲဒၣ်သ့ၣ်တဖၣ်စ့ၢ်ကီး ကစၢ်သးမုၢ်စီဆှံကဒုးနၢ်ပၢၢ်စ့ၢ်ကီးပှၤ, ယွၤအကလုၢ်ကထါမ့ၢ်တၢ်လၢအဒိၣ်ဝဲယိာ်ဝဲအဃိဒီး ပျဲနသးမုၢ်စီဆှံဒုးနၢ်ပၢၢ်စ့ၢ်ကီးပှၤ, ဒီးဆိၣ်ဂ့ၤက့ၤပသရၣ်ဒိၣ် ဟ့ၣ်အီၤနီၢ်ခိနီၢ်သး တၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်တၢ်သူၣ်ဝံၣ်သးဆၢစံးထီၣ်ပတြၢၤခဲလၢာ်ခဲဆ့, ကမ့ၢ်တၢ်လုၢ်လၢထီၣ်ဘးဆူကစၢ်သးဘိယွၤဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဒ်စဲးဖီကဟၣ်လၢပသူအီၤလၢကတီၢ်ဒီးနၣ်ရံၣ်ခဲအံၤ ခဲလၢာ်ခဲဆ့ ပဒိးအးလၢကစၢ်ယွၤအစုပူၤ, ဒီးဆိၣ်ဂ့ၤက့ၤ line connection တဖၣ်ခဲလၢာ်ခဲဆ့ကဂ့ၤဝဲ, ဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဝဲ, ပှၤလၢဘူၣ်သကိးဘါသကိးတၢ်ဒီးပှၤ လၢ line ဖီခိၣ်သ့ၣ်တဖၣ်စ့ၢ်ကီးကနၢ်ဟူဘၣ်ကစၢ်ယွၤအကလုၢ်ကထါ ရှဲရှဲလဲလဲကသ့အီၤန့ၣ် ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ဝံသးစူၤအိၣ်ဒီးပှၤပၢၤပှၤ လၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ, ပဝဲလၢမၤသကိးတၢ်ကိးဂၤဒဲး ဆိၣ်ဂ့ၤက့ၤပှၤန့ၣ်တက့ၢ်. ပျၢ်ပတၢ်ဂံၢ်စၢ်ဘါစၢ် ပတလၢတပှဲၤလၢအိၣ်ဒီးပှၤတူၢ်လိာ်က့ၤပတၢ် ပှၤဒီးတူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤတကတီၢ်အံၤ ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဃ့ကညးနၤ ပစံးဘျုးစံးထီၣ်ပတြၢၤနၤဒီးပဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသကိးထါသးဝံၣ် တယုၢ် ဒ်ပသးဝံၣ်ညီနုၢ်တ့ၢ်အီၤကိးနွံဒဲးအသိးလီၤ. လံာ်ထါသးဝံၣ်အသီနီၣ်ဂံၢ်တၢလီၤ. ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပဝံသးစူၤ ဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤစံးယၤဟဲ, ပမၤသကိးပယွၤတၢ် ဒၤဝံးဖိခွါဖးဒိၣ်, မၤကျၢၤအလီၢ်ပစိာ်, ဒီးစံးလီၤစံးညီတၢ်ဖဲန့ၣ်, ဘၣ်ပာ်စီဆှံသးခု, ပှၤဒဲးဘးအသးအုး, ဒီးပှၤအါဂီၢ်ဘၣ်မၤထီၣ်က့ၤ မ်လၢတၢ်ဃိတၢ်မုာ်, အိၣ်လၢနခီဒူၣ်လီၤ, နမၤနၢၤပဝဲဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ, နတၢ်မၤအထီၣ်က့ၤ, တၢ်ဆိၣ်ဂ့ၤအကမၣ်အီၤသး. စံးဘျုးဘၣ်ယွၤပှၤမုၣ်ကိးဂၤဒဲး လၢသးအိၣ်စံးထီၣ်ပတြၢၤယွၤ, ဒီးစံးဘျုးဘၣ်ဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤ ပကဖးဒိကနၣ်ဝဲဒၣ်လံာ်စီဆှံ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်မးသဲအဆၢဒိၣ် 1 အဆၢဖိ 21, လံာ်မးသဲအဆၢဒိၣ် 1 အဆၢဖိ 21. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ်, သရၣ်ဒိၣ်နီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤန့ၣ်လီၤ. မ်ခရံာ်အတၢ်ဃူတၢ်ဖိး လၢအိၣ်ဒီးအီၤအံၤ, ဒ်အဝဲဒၣ်ဆၢဂ့ၤတ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်အသိးန့ၣ်, မ်ကလီၤဘၣ်စ့ၢ်ကီးဝဲဒၣ်လၢ တနံၤညါအံၤ ပဝဲခရံာ်အဖိအလံၤ လၢအိၣ်ဖျဲၣ်လၢခရံာ် လၢထံဒီးတၢ်သ့တၢ်စီဆှံအံၤကိးဂၤဒဲးတက့ၢ်န့ၣ်, မ့ၢ်ပတၢ်ဆၢဂ့ၤဒီးဒုးသ့ၣ်နီၣ်ထီၣ်က့ၤ ပကစၢ်ခရံာ် ဖဲအိၣ်မူဒံးအခါအတၢ်ဆၢဂ့ၤဆၢဝါပှၤန့ၣ်လီၤ. တဟါညါအံၤ ဘၣ်ဟ့ၣ်ခီဟ့ၣ်နီၤ Bible study တၢ်ပျီ, ဘၣ်ဘျၢတၢ်ပျီန့ၣ် ပမၤန့ၢ်ဆိ ကစၢ်ယွၤလၢပပူၤမး, ဒီးတကးဒံးဘၣ် အဝဲကတိၤတၢ်ဒီးပှၤဘျီန့ၣ် ပပျီ, အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်ဂ့ၢ်ခိၣ်သ့ၣ် လၢတဟါညါအံၤန့ၣ် လံာ်စီဆှံအဆၢသ့ၣ်တဖၣ်အါမး, အဃိယသးကမၢပသရၣ်မုၣ်ဖးထီၣ်တၢ်ဂ့ၢ်မနုၤလဲၣ်, ဘၣ်ဆၣ်တၢ်ဂ့ၢ်အခိၣ်သ့ၣ် လၢတဟါညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤအီၤန့ၣ် မ့ၢ်ဒၣ် ယ့ၣ်ၡူးမ့ၢ်တၢ်စံးဆၢလၢပှၤခဲလၢာ်အဂီၢ်လီၤ. ယ့ၣ်ၡူးမ့ၢ်တၢ်စံးဆၢ လၢပှၤခဲလၢာ်အဂီၢ်လီၤ. ဟီၣ်ခိၣ်ချၢအံၤ ပှၤလၢအနၢ်ပၢၢ်ပှၤ မ့ၢ်ဒၣ်ယ့ၣ်ၡူးန့ၣ်လီၤ. ပှၤလၢအသ့ၣ်ညါပတၢ်ကီတၢ်ခဲခဲလၢာ်စ့ၢ်ကီး မ့ၢ်ဒၣ်ယ့ၣ်ၡူးန့ၣ်လီၤ. ဖဲနီၢ်ခိနီၢ်သးတၢ်စံးဆၢတအိၣ်လၢၤဘၣ်အခါဒၣ်လဲာ် အဝဲဒၣ်မ့ၢ်ပတၢ်စံးဆၢန့ၣ်လီၤ. အဃိန့ၣ် နတၢ်လိၣ်, နတၢ်လိၣ်ဘၣ်ယ့ၣ်ၡူးသ့ၣ်ညါ တကးဒံးဘၣ် တၢ်အဂၤတဖၣ် လၢပှဲၤသ့ခီဖျိလၢပဒိးန့ၢ်ဝဲဒၣ် ယ့ၣ်ၡူး လၢအဝဲဒၣ်မ့ၢ်ပတၢ်စံးဆၢအဃိန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၤအံၤ လၢတၢ်မၤလိကစၢ်အကလုၢ်ကထါ အဲၣ်ဒိးဟ့ၣ်န့ၢ်ဒၣ် တၢ်ဂ့ၢ်ဖိလၢမ့ၢ်ဒၣ်ဒံၣ်လွံၢ်ဖျၢၣ် လၢတဟါညါအံၤ ယ့ၣ်ၡူးမ့ၢ်ပတၢ်စံးဆၢ လၢပှၤခဲလၢာ်အဂီၢ်န့ၣ် ဒ်အဆိကတၢၢ်တဖျၢၣ်ဒ်န့ၣ်မ့ၢ်ဒၣ် disappointment ဖဲနသးဘၣ်ဖှီၣ်ကတီၢ်န့ၣ် ယ့ၣ်ၡူးမ့ၢ်ပှၤလၢအမၤမုာ်နၤန့ၣ်လီၤ. ဖဲနသးဘၣ်ဖှီၣ်အဆၢကတီၢ်န့ၣ် ယ့ၣ်ၡူးမ့ၢ်ပှၤလၢအမၤမုာ်နၤဒီးမၤပှဲၤက့ၤနၤလၢတၢ်သးမံန့ၣ်လီၤ. ပကဖးသကိးလံာ်စီဆှံ ဖဲအံၤပကဃုဖးအီၤတနီၤဖိတနီၤဖိ, ဒ်သိးတဟါညါအံၤပမၤလိကစၢ်အကလုၢ်ကထါ, လံာ်စီဆှံတခါအံၤပကထံၣ်အီၤ, ဒီးပကတိၢ်အီၤတဘျီဃီစ့ၢ်ကီးန့ၣ်လီၤ. ကဲ ပကဖးသကိး, ပကဖးသကိး, ဖဲယိၤဟၣ်အဆၢဒိၣ် 2, အဆၢဖိ 2, ပကဖးဝဲဒၣ် 2, 3, 2 ဒီး 3 ဖဲန့ၣ်တဲဒ်လဲၣ်, ဒီးယ့ၣ်ၡူး, လံာ်ယိၤဟၣ်အဆၢဒိၣ် 2 အဆၢဖိ မ့ၢ်ဖးတဂၤဂၤ တမံၤတၢ်ကၢၣ်သးအဃိသတး ပကဖးသကိး, ယိၤဟၣ်အဆၢဒိၣ် 2 အဆၢဖိ 2 ဒီး 3 န့ၣ်, ဒီးယ့ၣ်ၡူးဒီးအပျဲၢ်အဘီၣ်ဘၣ်တၢ်ကိးအီၤဆူမူးအပူၤန့ၣ်လီၤ. ဒီးတုၤစပံးထံလၢာ်ဝဲဒီး ယ့ၣ်ၡူးအမိၢ်စံးဘၣ်အီၤ, အဝဲသ့ၣ်စပံးထံတအိၣ်လၢၤဘၣ်. ဒီးယ့ၣ်ၡူးစံးဘၣ်အီၤ, ပိာ်မုၣ်ဧၢ, တၢ်ဘၣ်ဃးဒီးယၤဒီးနၤအံၤ မ့ၢ်မနုၤတမံၤလဲၣ်. ယနၣ်ရံၣ်တဘၣ်ဒံးဘၣ်. ဖဲပကထံၣ်ဘၣ်ဝဲဒၣ် ပကစၢ်ခရံာ်န့ၣ် အဝဲဒၣ်မ့ၢ်ဝဲဒၣ်တၢ်အဆိကတၢၢ် လၢအဝဲဒၣ်စးထီၣ်မၤဝဲဒၣ်တၢ်လီၤလးန့ၣ်လီၤ. ဒီးဖဲန့ၣ် ဘၣ်မနုၤအဃိယဘၣ်တၢ်မၢပဝဲသ့ၣ်တဖၣ်ပဖးလဲၣ်န့ၣ်တဲဒၣ်, ဒီးစပံးထံလၢာ်ဝဲ ဒီးအမိၢ်တဲအီၤ, စပံးထံတအိၣ်လၢၤဘၣ်. ဒီးတကးဒံးဘၣ် ပမ့ၢ်ထံၣ်ဘၣ်ဝဲဒၣ်ဖဲန့ၣ်, ပမ့ၢ်ဆဲးဖးစ့ၢ်ကီးဝဲဒၣ်န့ၣ်, ဖဲပကထံၣ်ဘၣ်ဝဲဒၣ် ဖဲအဆၢဖိ 6 န့ၣ် သးဖးကွၢ်တဲဒၣ်ဒ်လဲၣ်. ဒီးဒ်ပှၤယူဒၤဖိမၤကဆှီတၢ်အလုၢ်အလၢ်အိၣ်ဝဲအသိးန့ၣ်, သပၢၤလၢာ်လၢအတြီၢ်ခံဘးသး သၢဘးသးအိၣ်ဖဲန့ၣ်ဃုဖျၢၣ်လီၤ. ကွၢ် တၢ်လၢတၢ်အံၤပဖးန့ၣ် ပမ့ၢ်ကွၢ်မး ပမ့ၢ်တကွၢ်ဒီးပတသ့ၣ်ညါ, ပကထံၣ်ဝဲတၢ်တခါ, တၢ်အလၢာ်, တၢ်အလၢာ်, တၢ်လၢတနံၤညါအံၤတုၤပစံးလၢလၢာ်လံန့ၣ်, မတၤမတၤဟဲ, အဝဲနမၤဘျုးအီၤတသ့လၢၤဘၣ်. အဃိန့ၣ် တၢ်အလၢာ်ဒ်ပကစိာ်မူလၢပတၢ်အိၣ်မူပူၤပီ, ဖဲပမၤဒၣ်ဖိသၣ်မုၢ်နံၤမဟါကၢန့ၣ်, ပဒွးဒၣ်ဖိသၣ်ကိၢ် 300, တၢ်ဝဲပခရံာ်တၢ်အိၣ်ဖှိၣ်အလီၤဆီ, ပှၤအသးပှၤအိၣ်န့ၣ် 80 မံအမါမံဒိၣ်န့ၣ်ဖိသၣ်, ဒီးအနီၢ်လံာ်စီဆှံဒ်တဲဒၣ်ဘၣ် we are children of God, ပမ့ၢ်ကစၢ်ယွၤအဖိအဃိ ပတၢ်တကမၣ်အီၤဘၣ်. ဘၣ်ဆၣ်ပတၢ်န့ၣ် ပကမၤ 300 အါ ပှၤဟဲအါ တလၢဘၣ် လဲၤဟံးဃာ်ဘၣ်စ့ၢ်အကၠွ့ အသီ 50, 350, ဘၣ်ဆၣ်တလၢဒီးဘၣ်. ဖဲန့ၣ်ဘျီန့ၣ် ဘၣ်တဲတၢ်မနုၤလဲၣ်တဲတဘၣ်. ဖဲန့ၣ်ဘျီ ယသ့ၣ်နီၣ်လၢတၢ်ဖိသၣ်တဂၤ အဝဲဒၣ်တဲဒၣ် အံၤ ပတဟဲဘါပှၤယွၤလၢဆီတံၢ်သီနီတဘျီ ဟဲဘါယွၤသဒၢမုၢ်လၢာ်ဒီးလဲၤလၢကဒီးလၢသးက့ၤယၤခါန့ၣ် ယမဲာ်ဆှးပတံလၢခံ ယဟဲဘါယွၤတဘူၣ်ဘၣ် ယတဲလဲၤလဲၤလဲၤပှ့ၤက့ၤဒီး လဲၤဟ့ၣ်က့ၤအီၤ. တုၤပစံးတၢ်အလၢာ်လံန့ၣ်ဘၣ်မနုၤလဲၣ်, တအိၣ်လၢၤဘၣ်. တအိၣ်လၢၤဘၣ်ဝံၤတဲတဲန့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ်န့ၣ်, တၢ်လၢမူးလၢကၤနါန့ၣ် ပှၤဖျီပှၤသးခံအမံၤတဖျါဘၣ်. တၢ်လၢလံာ်စီဆှံပူၤန့ၣ် မ့မ့ၢ်ပှၤလုၢ်တၢ်အဒိၣ်ဒီးပှၤလုၢ်တၢ်အဒိၣ်, မ့မ့ၢ်ဒၣ်ပှၤတူၢ်ဒိၣ်ကီၢ်ဒိၣ်တူၢ်ဒိၣ်ကီၢ်ဒိၣ်, ပှၤသ့လံာ်တၢ်သိၣ်တၢ်သီ ပှၤထူးပှၤတီၤကွဲဝဲဒၣ်. ဘၣ်ဆၣ်တကွဲဒၣ်အဃိန့ၣ် အအံၤမ့ၢ်ဒၣ်ပှၤပတီၢ်မုၢ်ဖျီသးလီၤ. ပှၤပတီၢ်မုၢ်န့ၣ် ကဖျီသးဒ်သိးပအိၣ်လၢလၢၢ်ဒိၣ်မဲာ်ညါ ပှၤအီၣ်ဆိမိၣ်, တမ့ၢ်လၢပဆိကမိၣ်ဆံးဘၣ်. အဝဲသ့ၣ်မ့ၢ်သးဖျီသးဝံနီၢ်ကီၢ်တၢ်, လဲၤဝံဝံတၢ်လၢဖျီသးလံ အန့ၣ်န့ၣ်အန့ၣ်လီၤ. အါန့ၢ်အန့ၣ် အဝဲဝံတခဲလၢာ်ဘၣ်. အခီပညီန့ၣ် အါန့ၢ်အံၤလဲၤတအိၣ်လၢၤဘၣ်. အခီပညီ အဝဲကဖျီသးအဂီၢ်လၢလံ အကဲနာ်က့အဝဲန့ၣ်ဒ်န့ၣ်စ့ၢ် ကဖျီသးအဂီၢ်န့ၣ် တၢ်ကတဲာ်ကတီၤဝဲဒၣ်လၢလံ ဘၣ်ဆၣ် ဖဲပထံၣ်ဝဲဒၣ်လၢ စပံးထံလၢာ်ဝဲဒၣ်န့ၣ်လီၤ. တုၤပစံးတၢ်အလၢာ်န့ၣ် အမ့ၢ်ဒၣ်မုၣ်ကီၤလံၢ်အတၢ်မၤ, မုၣ်ကီၤလံၢ်န့ၣ် အဝဲဒၣ်အဲၣ်ဒိးမၤလၢာ်ဝဲဒၣ်. တနံၤညါအံၤ ပဝဲသ့ၣ်တဖၣ်ဒ်သိးပကဘၣ်ကွၢ်ဆၢၣ်မဲာ်တၢ်မဲာ်ဆှး ဒီးတၢ်လၢပှၤကညီအလုၢ်အလၢ်တခါန့ၣ် တၢ်အဂ့ၤန့ၣ်ထုးထီၣ်ဆိမဲာ်ညါ, တၢ်လၢပှၤကညီအလုၢ်အလၢ်န့ၣ် ပှၤလၢအသးအုးတၢ်ဖျဲး ပှၤလၢအဒိၣ်တၢ်ဂ့ၤန့ၣ် ပှၤပာ်လၢတၢ်မဲာ်ညါ, ဒ်သိးအဝဲပသးအုးဒၣ် ပဒိၣ်ပှၤလၢတၢ်မဲာ်ညါ နီတဘျီတၢ်ပသ့ၣ်ညါလီၤပသးန့ၣ်, လဲၤထီၣ်လံာ်စီဆှံကၠိခါ လၢပှၤအဂ့ၤကျါဒ်ပတပာ်ဘၣ် ပသ့ၣ်ညါလီၤဘၣ် နာ်က့မ့ၢ်တအံၤ နၤန့ၣ်ဒီးဒီပုၢ်ဝဲၢ်ကျါ နယိၤဆူကတၢၢ်လီၤန့ၣ် တၢ်ဘၣ်နၤတပျီဘၣ်, ဘၣ်ဆၣ်ဘၣ်တဲနၤယံာ်ထီၣ်ယံာ်ထီၣ်ဘျီ နဘ့ၣ်ခါမးတဘၣ်လဲၣ်နီတမံၤ, အဃိန့ၣ် ယဝဲၢ်ဟဲတဂၤ အံၤအန့ၣ်နဝဲၢ် ဟံၣ်အညၣ်ဝါကဖီဒိၣ်တၢ်ဂ့ၤတၢ်နီၤ ဟံၣ်အံၤတဂၤဂၤလၢကလၤသူအံၤ, ဟဲဂၤလဲၤစီတဲနၤဒ်သ့ၣ်ညါအံၤ နဒီပုၢ်ဝဲၢ်ကျါ နဒိၣ်တၢ်တဂ့ၤကတၢၢ်လီၤ. အဃိသတးန့ၣ် တနံၤအံၤစ့ၢ်ကီးပထံၣ်ဘၣ်တၢ်မနုၤလဲၣ်, ပှၤကညီန့ၣ် ဂုာ်ကျဲးစၢးထုးထီၣ်တၢ်အဂ့ၤသ့ၣ်တဖၣ်လၢမဲာ်ညါ, အဃိန့ၣ် ပထံၣ်ဘၣ်ဒၣ်ဖဲန့ၣ် တၢ်အလၢာ်, တၢ်လၢပှၤအဲၣ်ဒိးမၤမဲာ်ဆှးနၤ လၢနတၢ်အိၣ်မူပူၤန့ၣ် မ့ၢ်ဒၣ်မုၣ်ကီၤလံၢ်တၢ်မၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် လၢတၢ်ဂ့ၢ်တခါအံၤလီၤ. ခံခါတခါ တၢ်အတကိး တၢ်အလၢာ်, နကဘၣ်မၤပှဲၤန့ၣ် စပဲၢ်ယၢ်ဖးကဘၣ်အိၣ်မး, အကဲလၢအကဘၣ်န့ၣ် တၢ်အိၣ်မးတခါ, တၢ်အတကိး, တၢ်လၢတၢ်အတကိးန့ၣ် ပမ့ၢ်ထံၣ်ဝဲဒၣ် အါတက့ၢ်ပှၤမၤလီၤဃာ်လီၤ. တၢ်မနုၤမးတအိၣ်အဃိ, စံးဒံးခါ ပအဲၣ်ဒိးဟးကွၢ် video, ပအဲၣ်ဒိးဟးကွၢ်ဝဲဒၣ် video န့ၣ် ပှၤမ့ၢ်ဖျီသးမ့ၢ်ပျၢ် video ပလဲၤလံ ပှၤဖျီသးမ့ၢ်ပှၤဒီးအီၣ်မ့ၤဝဲ ပတအဲၣ်ဒိး, ပတအီၣ်ဒံးမ့ၤ ပလဲၤကွၢ် video, သ့ၣ်နီၣ်ပလဲၤဖျီလၢဒိဒိၣ်တဘျီ, တၢ်ဖျီလီၤပလဲၤကွၢ်ဒၣ် Rambo, ကွၢ်ကွၢ်ကွၢ် Rambo ဟဲပသးဝံၤဟဲက့ၤတမ့ၢ်ယိၤပ့ၣ်, ပှၤမၤကၣ်သပၢၤခဲလၢာ်ကစ့, အခီပညီန့ၣ် လဲၤလံ, တမ့ၢ်ယိၤပ့ၣ်ယၤတကး ပှၤမၤကၣ်သပၢၤလံ, တုၤလၢတၢ်တခါလၢနမၤအီၤဘျီန့ၣ်ဒီးမနုၤလဲၣ်, အိၣ်စ့ယၤကိးအကၠီတအိၣ်လၢၤဘၣ်. ဒီးသၢခါတခါဒုး မ့ၢ်ဒၣ်တၢ်မဲာ်ဆှးလီၤ. တၢ်မဲာ်ဆှး, နဖျီနသးန့ၣ် ပှၤကိးဒၣ်လၢ မင်္ဂလာ, မ့မ့ၢ်လၢတၢ်သံဒုးပှၤကိးအမင်္ဂလာ, စီၤတၢ်လၢတၢ်တ့တၢ်ဖျီတခါန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤ မ့ၢ်ဝဲဒၣ်တၢ် အခီပညီန့ၣ်မ့ၢ်ဒၣ်တၢ်လၤကပီၤဖးဒိၣ်တခါလီၤ. ဘၣ်ဆၣ်တၢ်ဖျီတခါအံၤ အဝဲဒၣ် မ့ၢ်တၢ်လၢကဟဲစိာ်ထီၣ်ဝဲဒၣ် တၢ်မဲာ်ခိၣ်မဲာ်ဆှးန့ၣ်လီၤ. အဃိန့ၣ် တနံၤညါအံၤ တၢ်မဲာ်ခိၣ်မဲာ်ဆှးဒ်ယဆိကမိၣ် ပှၤလၢတလဲၤခီဖျိဘူးတအိၣ်နီတဂၤ, ပှၤလၢပလဲၤခီဖျိဘၣ်အါကတၢၢ်ဒ်ကမ့ၢ်ဒၣ်ပဝဲသ့ၣ်တဖၣ်လီၤ. ဖဲပထီၣ်လံာ်စီဆှံကၠိခါန့ၣ် ပလဲၤလီၤဒၣ် လဲၤထီၣ်လံာ်စီဆှံကၠိဘျီန့ၣ် ပှၤလီၤတၢ်သိၣ်လိ ဒီးပဝဲပလဲၤခါန့ၣ် မဲာ်ညါပစံးတခါပသးအုးတၢ်သးအုး မတၤကွဲးဒ်ပတသ့ၣ်ညါ ပစံးတခါ တၢ်သးခု Christmas တၢ်သးအုးဒီး တၢ်သးခုကစီၣ် တၢ်သးခု တၢ်သးခု တၢ်သးခုကစီၣ် ပှၤဘၣ်ထီၣ်တၢ်သးခု တၢ်သးခု ပလဲၤသးအုးဒီးသရၣ်စိပှဲၤလၢပှၤသဘီကၢ်ဝဲဒၣ် ဟ့ၣ်ဂၤဟ့ၣ်ပှၤပကကွဲးကူ အဘျီကၠိဖိလၢ 3 နံၣ် 1 နံၣ်လၢလဲၤလီၤတၢ်သိၣ်လိ လဲၤသိၣ်လိလၢတၢ်မၢလီၤ နာ်က့အဝဲသ့ၣ်လဲၤသိၣ်လိတဒ်န့ၣ်န့ၣ် အဘျီန့ၣ် လဲၤသိၣ်လိဘျီတဲ အအံၤ ဖဲသိၣ်လိ ဒီးပှၤဆိကမိၣ်အဝဲသ့ၣ်တၢ်သးဝံၣ် ပှၤသးဝံၣ် ဒီးပှၤသးအုးဒ်သိးလၢအဝဲသ့ၣ်သိၣ်လိ လၢခံဝဲပလဲၤဘျီန့ၣ် ကဲပကသးအုးတၢ်သးအုးတပူၤ တၢ်သးအုးခဲအံၤဒ့တဘၣ် ယဒ့တဘၣ်လီၤ တဲအံၤမတၤသိၣ်လိ သရၣ်တဂၤန့ၣ် တဲသးကွဲးအလါတမံၤအဝဲကွဲးဘၣ် ပဟဲသိၣ်လိလီၤ ဖဲန့ၣ်ဘျီန့ၣ် တဲတၢ်သးအုးတသရၣ်တဂၤန့ၣ် တဲသးကွဲးန့ၣ် ခဲန့ၣ် နတဲသိၣ်လိမ့ၢ်မတၤတၢ်သးအုးလၢဝဲတသ့ၣ်ညါလၢ ဖဲန့ၣ်ဘျီန့ၣ် ယမဲာ်ခါဆှးပသံအံၤ တၢ်သးအုးတခါအံၤတမံၤအံၤ တၢ်သးဝဲ ယဟဲတဲလၢပဟဲသိၣ်လိစ့ၢ် ဖဲန့ၣ်န့ၣ် တၢ်လၢယပလၢၢ်ဘၣ် တၢ်လၢတၢ်မဲာ်ဆှးန့ၣ် နမ့ၢ်က့ၤထံၣ်ပှၤတဂၤန့ၣ် အမဲာ်နကွၢ်တဘူၣ်လၢၤ မဲာ်ဆှး အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် တၢ်မဲာ်ဆှးသ့ၣ်တဖၣ်အိၣ်ထီၣ်ဝဲဒၣ်အသးန့ၣ်လီၤ. အဃိတနံၤညါအံၤန့ၣ် ပကထံၣ်ဘၣ်ဝဲဒၣ်တၢ်တ့တၢ်ဖျီ တမှံၤန့ၣ် ပကထံၣ်ဘၣ်ဒၣ်ကစၢ်ခရံာ်အတၢ်မ့ၢ်တၢ်, တၢ်လၢကစၢ်ခရံာ်န့ၣ် မ့ၢ်ပှၤလၢအမၤသကိးတၢ် ဒီးပှၤလၢအမဲာ်ဆှးသ့ ကစၢ်ခရံာ်မၤသကိးတၢ်ဒီးပှၤလၢတၢ်လၢာ်ဒီးအီၤသ့, ကစၢ်ခရံာ်တၢ်န့ၣ် ကစၢ်ခရံာ်န့ၣ်မ့ၢ်ပှၤတဂၤလၢမၤသကိးတၢ်ဒီး ပှၤလၢ တၢ် အခီပညီန့ၣ် တနံၤညါအံၤတၢ်လၢာ်လံန့ၣ် အဝဲမၤဝဲသ့. ဖဲန့ၣ်ပကထံၣ်ဘၣ်ဒၣ်တၢ်မနုၤလဲၣ်, သပၢၤ ဖဲပကထံၣ်ဝဲဒၣ် ခံဘၣ်သးသၢဘၣ်သး ပမ့ၢ်ကွၢ်လၢပှၤကညီခ့ခါအကျိာ်ဒ်တဲဒၣ် သပၢၤလၢအတြီဝဲဒၣ် သၢမၢလွံၢ်မၢ အပီၢ် 30 40 ဘီၣ် စီၤဖံပကထံၣ်ဃုဖျၢၣ် တၢ်လၢဃု နီၣ်ဂံၢ်ဃုန့ၣ်မ့ၢ်ဒၣ်ပှၤကညီအနီၣ်ဂံၢ်, နီၣ်ဂံၢ်ဃုန့ၣ်မ့ၢ်ဒၣ်ပှၤကညီအနီၣ်ဂံၢ်, မ့မ့ၢ်ဖဲကစၢ်ခရံာ်မၤပှဲၤအီၤလၢတၢ်မနုၤလဲၣ်, မၤပှဲၤအီၤလၢစပံးထံ, တၢ်လၢစပံးထံအခီပညီန့ၣ် မ့ၢ်ဝဲဒၣ်တၢ်မနုၤလဲၣ်, တၢ်သးခု, ဒီးမ့ၢ်ဝဲဒၣ် ယွၤအတၢ်ဆိၣ်ဂ့ၤလၢကမၤပှဲၤက့ၤအီၤန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ပမၤလိန့ၢ်တၢ်မနုၤလဲၣ်, ပမၤလိန့ၢ်ဝဲဒၣ် တနံၤညါအံၤကစၢ်ခရံာ်န့ၣ် ထီဘိအဲၣ်ဒိးမၤပှဲၤဝဲဒၣ်တၢ်သးခုဒီးတၢ်ဆိၣ်ဂ့ၤ လၢမ့ၢ်ဒၣ်စပံးထံအသီအံၤလၢနတၢ်လၢာ်, လၢအမ့ၢ်ဒၣ်တၢ်မဲာ်ဆှး, လၢအမ့ၢ်ဒၣ်တၢ်တခါလၢကဟဲကဲထီၣ်ဝဲဒၣ်တၢ်တလၢတလီၢ်အံၤန့ၣ်, အဝဲဒၣ်တုၤနမၤသကိးတၢ်ဒီးအီၤလံန့ၣ် တနံၤအံၤနသးဖှီၣ် လၢနတၢ်ဆါအဃိနသးဖှီၣ်, လၢနလီၤတဲာ်တၢ်ဒိးစဲးအဃိနသးဘၣ်ဖှီၣ်, လၢနဒ့ၣ်နကမၣ်အဃိနသးဘၣ်ဖှီၣ်, အဝဲဒၣ်မ့ၢ်ကစၢ်တဂၤလၢအကမၤစၢၤနၤန့ၣ်လီၤ. တၢ်လၢကစၢ်ခရံာ်န့ၣ် အဝဲဒၣ်အတၢ်မ့ၢ်တၢ်ပမ့ၢ်ကွၢ်လၢလံာ်စီဆှံပူၤန့ၣ်, အဝဲဒၣ်မ့ၢ်ပှၤတဂၤလၢထုးထီၣ်ဝဲဒၣ်တၢ်အဂ့ၤသ့ၣ်တဖၣ်လၢခံကတၢၢ် တုၤလၢတၢ်လၢတၢ်ပှဲၤလီၤ. ဖဲန့ၣ်မူခိၣ်တဂၤတဲဝဲဒၣ်ဒ်လဲၣ်, ယၤဖျီဘူးတၢ်အါမးလံ, ဘၣ်ဆၣ်စပံးထံလၢပှၤဖျီတၢ်တဘျီမး အခဲအံၤထံး ထုးထီၣ်ဝဲဒၣ်စပံးထံလၢအဂ့ၤန့ၣ်လီၤ. အဃိပကထံၣ်ဘၣ်စပံးထံလၢအလၢ လၢအဂ့ၤ, ဒီးလၢအတလၢာ်ဝဲဘၣ်ဒီးကဲထီၣ်တၢ်ဆိၣ်ဂ့ၤန့ၣ် မ့ၢ်ဒၣ်ခရံာ်အတၢ်မၤသကိးတၢ်ဖဲပှၤဂီၢ်မုၢ်သ့ၣ်တဖၣ်အံၤ ဒ်အဝဲတဲဝဲဒၣ်အသိးန့ၣ် ပှၤမၤပှဲၤအီၤန့ၣ်လီၤ. အဃိန့ၣ်တနံၤအံၤ မ့ၢ်နတၢ်ကီတၢ်ခဲအိၣ်ဒီးနၤ, နတၢ်သးဖှီၣ်အိၣ်ဒီးနၤ, လၢတနံၤအံၤဟီၣ်ခိၣ်တၢ်ကွၢ်ဆၢၣ်မဲာ်အဃိဧါ, တနံၤညါအံၤတၢ်အရ့ဒိၣ်လၢတနံၤညါအံၤခရံာ် လၢနမၤသကိးတၢ်ဒီးနၤမၢမနုၤလဲၣ်. မံမၢနပၢနုာ်ထံ, တနံၤညါအံၤပၢနုာ်, ဒီးမံမၢဝဲဒၣ် နလဲၤဘျၢၣ်ဆူမူခိၣ်န့ၣ် လိၣ်ဒၣ်နကလဲၤဘျၢၣ်လီၤ. တၢ်အဂၤခရံာ်မၤဝဲခဲလၢာ်လီၤ. လိၣ်ဒၣ်နကမၤသကိးတၢ်ဒီးအီၤ လၢအဝဲဒၣ်အတၢ်ပၢတၢ်ဆှၢအဖီလာ်န့ၣ်လီၤ. အဃိန့ၣ် တနံၤညါအံၤ မၤသကိးတၢ်ဒီးခရံာ် တၢ်အဂ့ၤကတၢၢ်လၢအတလၢာ်ဘၣ် ဖဲနသးဘၣ်ဖှီၣ်အခါန့ၣ် အဝဲမ့ၢ်ကစၢ်လၢကမၤစၢၤနၤန့ၣ်လီၤ. D ခံဖျၢၣ်တဖျၢၣ်မ့ၢ်ဒၣ် doubt တၢ်သးဒ့ဒီ, တၢ်သးဒ့ဒီ, ဖဲပအိၣ်ဒီးတၢ်သးဒ့ဒီအခါန့ၣ် ကစၢ်ခရံာ်မ့ၢ်တၢ်စံးဆၢအဂ့ၤကတၢၢ် လၢအဖိအလံၤသ့ၣ်တဖၣ်အဂီၢ်န့ၣ်လီၤ. ပကကွၢ်သကိး လံာ်စီဆှံ ယိၤဟၣ်အဆၢဒိၣ် 4, လံာ်ယိၤဟၣ်အဆၢဒိၣ် 4 ပကဖးသကိး 47, လံာ်ယိၤဟၣ်အဆၢဒိၣ် 4, 47 တုၤလၢ 53 ပမ့ၢ်ဖးကဂ့ၤကွၢ် ဘၣ်မနုၤပမၤလိလံာ်စီဆှံစိၤ ကဲ တဲလဲၣ်, ဒီးပဒိၣ်ဖးဒိၣ်တဂၤ အဖိခွါမၤတကဲဘၣ် အိၣ်လၢကပ့ၤရနီၣ်လီၤ. အဝဲဒၣ်နၢ်ဟူလၢယ့ၣ်ၡူးဟဲလၢကီၢ်ယူဒၤဆူကီၢ်ကၤလံးလါ, ဒီးလဲၤဆူအအိၣ်, ဒီးဃ့ကညးအီၤဒ်သိးအကဟဲလီၤမၤဘျါက့ၤအဖိခွါလီၤ. အဂ့ၢ်ဒ်အံၤ, ကသံတ့ၢ်လီၤ. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, သုမ့ၢ်တထံၣ်ဘၣ်တၢ်ပနီၣ်လီၤလး, ဒီးတၢ်လီၤလိၢ်လီၤလးဘၣ်ဒီး သုတနာ်ဘၣ်. ဒီးပဒိၣ်စံးဘၣ်အီၤ, ကစၢ်ဧၢ, လၢယဖိတချုးသံဒံးဘၣ်ဒီး, ဟဲလီၤလးတက့ၢ်. ဒီးယ့ၣ်ၡူးစံးဘၣ်အီၤ, က့ၤက့ၤတက့ၢ်, နဖိခွါမူဝဲလီၤ. ဒီးပှၤတဂၤန့ၣ် နာ်တၢ်ကတိၤလၢယ့ၣ်ၡူးစံးဘၣ်အီၤ, ဒီးက့ၤက့ၤဝဲလီၤ. ဒီးက့ၤလီၤဝဲအဖၢမုၢ်ဒီး, အခ့အပှၤဟဲသဂၢၢ်အီၤ, ဒီးတဲဘၣ်အီၤ, ဒီးစံးဝဲဒၣ်, နဖိမူဝဲလီၤ. မၤသးဒ်န့ၣ်ဒီး, သံကွၢ်အီၤလၢနၣ်ရံၣ်လၢအကိးညၣ်ထီၣ်သီဝဲလီၤ. ဒီးစံးဘၣ်အီၤ, မဟါ 1 နၣ်ရံၣ်, မဟါတနံၤ 7 နၣ်ရံၣ်, အတၢ်ညၣ်ဂိၢ်ဘျါက့ၤဝဲလီၤ. မၤသးဒ်န့ၣ်ဒီး, အကတၢၢ်ယၤ 53, 53 ထံၣ်, မၤသးဒ်န့ၣ်ဒီး, အပၢ်သ့ၣ်ညါလၢအမ့ၢ်နၣ်ရံၣ်ဖဲ ယ့ၣ်ၡူးစံးဘၣ်အီၤ, နဖိခွါမူဝဲလီၤ. ဒီးအဝဲဒၣ်စူၢ်က့ၤနာ်က့ၤ, ဒီးအပှၤဟံၣ်ဖိဒီးဟံၣ်ညါလီၤ. စီၤပမ့ၢ်ဖးဒံးအီၤပအိၣ်ပတဲဘၣ်ညီတစဲး ဖဲတၢ်သးဒ့ဒီအိၣ်ဒီးနၤအဆၢကတီၢ်န့ၣ်, ယ့ၣ်ၡူးမ့ၢ်ပတၢ်စံးဆၢလီၤ. အဃိတနံၤညါအံၤပဝဲသ့ၣ်တဖၣ်, ဖဲပကမၤလိန့ၢ်ဒၣ် တၢ်မၤလိလွံၢ်ထံၣ် လၢလံာ်စီဆှံတဆၢအံၤန့ၣ်လီၤ. တနံၤညါအံၤ ပဒိၣ်လၢလံာ်စီဆှံပာ်ဖျါတဂၤအံၤန့ၣ်, အဝဲတလဲၤပူၤလၢကစၢ်ခရံာ်အတၢ်ဟီၣ်ပှဲၤ ကစၢ်ခရံာ်အတၢ်စံၣ်တဲၤတဲလီၤနီတဘျီဒံး, ဘၣ်ဆၣ်ပှၤတဲအီၤ, ပှၤတဲအီၤ, လဲၤ, နလဲၤကွၢ်လၢခရံာ်အအိၣ်န့ၣ် အဝဲဒၣ်မၤစၢၤနၤသ့လီၤ. အဝဲဒၣ်တမ့ၢ်ပှၤနာ်ဒံးခရံာ် ဘၣ်ဆၣ်ခီဖျိလၢပှၤတဲအီၤ, ခီဖျိလၢပှၤလမ်းညွှန်အီၤ, ဒီးအဝဲဒၣ်လဲၤဝဲဒၣ်န့ၣ်လီၤ. ဘၣ်ဆၣ်ဖဲပကထံၣ်ဘၣ်ဒၣ်တၢ်လီၤဆီတခါ, ကစၢ်ခရံာ်အဲၣ်ဒိးပာ်ဖျါအီၤ, ပှၤတဲအဃိ နနၢ်ဟူယမၤတၢ်ဒ်အံၤသ့တၢ်ဒ်န့ၣ်သ့အဃိန့ၣ်, နဟဲဒုး, တနံၤညါအံၤ မ်သုတမ့ၢ်တဂ့ၤ. အခီပညီန့ၣ် ပှၤတနီၤန့ၣ် ပိာ်အခံလၢတၢ်မနုၤလဲၣ် ထံၣ်တၢ်လီၤလးအဃိ, ပှၤတနီၤန့ၣ် ပိာ်ဝဲဒၣ်အခံလၢတၢ်မနုၤလဲၣ် အဲၣ်ဒိးဃုယတၢ်ဂံၢ်စၢ်ဘါစၢ် အိၣ်အမျိုးမျိုးအကျါန့ၣ်, နဟဲလၢယအိၣ်အံၤန့ၣ် မ်သုတမ့ၢ်, နဟဲလၢပှၤတဲနၤအဃိနဟဲ, ဒီးဟဲမၤကွၢ်ယၤတဂ့ၤ. ဖဲန့ၣ်ပကစၢ်ခရံာ် အဝဲဒၣ်ပထံၣ်ဘၣ်ဝဲဒၣ်, ပှၤတဂၤအံၤဟဲဝဲဒၣ်တဲ ယဖိကသံလီၤ. ဟဲက့ၤပိာ်ယခံတက့ၢ်. စီၤကစၢ်ခရံာ်အဲၣ်ဒိးဒုးနဲၣ်အီၤတၢ်ဂ့ၢ်မနုၤလဲၣ်. တၢ်လၢနနၢ်ဟူဒီးပှၤတဲနၤဒီးနဟဲဆူယအိၣ်ထဲန့ၣ်, တနံၤညါအံၤနဟဲထံၣ်ဒီးယၤဒီး, တၢ်လၢယတဲနၤဒုးနကဘၣ်နာ်အီၤ, မ့ၢ်တၢ်လၢယသးလီလီၤ. တခြားလူပြောပြီး ရောက်တာထက် ငါ့ရဲ့စကားကို ကြားပြီး ယုံတာက ငါအလိုရှိတယ်. အဃိပကထံၣ်ဘၣ်တဲမလဲၣ်, ကစၢ်ခရံာ် အဝဲတဲဒၣ် ဟဲပိာ်ယခံ, ကစၢ်ခရံာ်တပိာ်ခံဘၣ်, ကစၢ်ခရံာ်တပိာ်ခံ, ကစၢ်ခရံာ်အဲၣ်ဒိးသ့ၣ်ညါဒၣ် ပှၤတဂၤအံၤန့ၣ် ဟဲဝဲဒၣ်လၢယအိၣ်ခဲအံၤန့ၣ် မ့ၢ်အနာ်ကီယတၢ်ကတိၤထဲလဲၣ်, မ့ၢ်ပှၤဂၤတဲအီၤနာ်ဝဲ, ဒီးဟဲလၢယအိၣ်, ဘၣ်ဆၣ် အဝဲဒၣ်မ့ၢ်နာ်ယတၢ်ကတိၤထဲလဲၣ်. အဃိတနံၤအံၤပှဲၤလၢတၢ်ဘါယွၤကၠိမဲာ်ညါန့ၣ်, ဖဲအိၣ်လၢကစၢ်ယွၤအမဲာ်ညါအံၤန့ၣ် မ့ၢ် Bible study အဃိပဟဲသုတမ့ၢ်တဂ့ၤ, မ့ၢ်တခီတနံၤအံၤ ကစၢ်ယွၤတၢ်ကတိၤတၢ်ဒီးပှၤ လၢပဝဲသ့ၣ်တဖၣ် ပကဘၣ်မၤဝဲဒၣ်န့ၣ် မ့ၢ်ပကဘၣ်မၤအီၤ မ့ၢ်ကစၢ်ယွၤသးလီဝဲဒၣ်န့ၣ်လီၤ. ခံခါတခါ တဲဝဲဒၣ်ဒ်လဲၣ်, အကသံလီၤ. အဃိန့ၣ် ဖဲတၢ်ဆၢကတီၢ်အိၣ်ဒံးအခါဘၣ်မလဲၣ်, ဟဲက့ၤပိာ်ယခံ. ဆိဒီးပကထံၣ်ဘၣ်အဝဲတဟဲတဂၤဘၣ်, အဝဲဟဲဒီးအပျဲၢ်အဘီၣ်သ့ၣ်တဖၣ်လီၤ. စီၤအဝဲကိးဝဲဒၣ်န့ၣ် အချိန်မီ ဖြစ်နိုင်ခြေရှိတယ်, ယဖိခွါဖိတချုးသံဒံး, ဒီးတၢ်ဆၢကတီၢ်အိၣ်ဒံးအခါန့ၣ်ဘၣ်မလဲၣ်, ဟဲ, အဂ့ၢ်ဒ်လဲၣ်, နမၤစၢၤသ့န့ၣ်လီၤ. ဆိတနံၤအံၤန့ၣ် ပဝဲသ့ၣ်တဖၣ် ကစၢ်ခရံာ်အဲၣ်ဒိးဒုးနဲၣ်ဝဲဒၣ် ပှၤတဂၤအံၤတၢ်ဂ့ၢ်မနုၤလဲၣ်န့ၣ်, ဖဲပကထံၣ်ဘၣ်လဲၣ်, ပှၤတဂၤအံၤန့ၣ် တၢ်လၢပှၤကညီန့ၣ် တနံၤကဘၣ်သံကိးဂၤဒဲးလီၤ. နက့ၤကိးယၤအဃိ ယလဲၤပိာ်နခံဒုးမ့ၢ်လံ. ဘၣ်ဆၣ်တၢ်လၢယအဲၣ်ဒိးဒုးနၢ်ပၢၢ်နၤန့ၣ် ပှၤကညီန့ၣ်ကဘၣ်သံကိးဂၤဒဲးလီၤ. ဘၣ်ဆၣ် တနံၤညါအံၤ ဒ်နနာ်ယၤဒီးနမုၢ်လၢ်ဝဲဒၣ် လၢယမၤစၢၤနၤသ့အသိးန့ၣ်, နမ့ၢ်အးလီၤနတၢ်မုၢ်လၢ်ခဲလၢာ်လၢယၤန့ၣ်, တဘၣ်သုတဲလၢနဖိခွါကသံ နာ်စ့ၢ်ကီးနတၢ်မုၢ်လၢ် တသံနီတဘျီလၢနအးလီၤနသးလၢယစုပူၤအဃိန့ၣ်လီၤ. အဃိန့ၣ် တနံၤအံၤယသံဘၣ်သူၣ်ဘၣ်သးတၢ်ဂ့ၢ်တခါလီၤ. မ့ၢ်အဂ့ၢ်ဒ်လဲၣ်န့ၣ် ပဝဲသ့ၣ်တဖၣ်ပဟဲလၢပဖိအဂီၢ်, ပဝဲသ့ၣ်တဖၣ်ပဟဲလၢပတၢ်ကီတၢ်ခဲအဂီၢ်, ဘၣ်ဆၣ်တနံၤအံၤကစၢ်ခရံာ်အဲၣ်ဒိးတဲမလဲၣ်, မၤလီၤတံၢ်ဆိ နတၢ်နာ်ယၤလၢပအိၣ်, မၤလီၤတံၢ်ဆိနတၢ်နာ်ယၤ, နဟဲလၢပှၤဂီၢ်တဲ တနံၤညါအံၤနတၢ်နာ်, လၢနနာ်န့ၣ် မၤလီၤတံၢ်ဆိ, နမ့ၢ်နာ်ယၤလံန့ၣ် တနံၤညါအံၤတဘၣ် နတၢ်မုၢ်လၢ်တၢ်အံၤတမၤဟါမၢ်ဘၣ်. နဖိဒံတဲလၢတဂ့ၤ, နတၢ်မုၢ်လၢ်တၢ်, ယတမၤဟးဂီၤဘၣ်, နာ်ယၤ, တဘၣ်နာ်ပှၤဂၤတဂ့ၤ, နာ်ယွၤ ပၢ်ကစၢ်ယွၤလၢမ့ၢ်ဒၣ် နတၢ်နာ်အခိၣ်စၢၤန့ၣ်တက့ၢ်. အခီပညီန့ၣ် God center တၢ်ဂ့ၢ်သၢထံၣ်တထံၣ် လၢပထံၣ်ဘၣ်ဝဲဒၣ်ဖဲန့ၣ်, ပထံၣ်ဘၣ်ဝဲဒၣ်ဖဲန့ၣ် ပဒိၣ်ဖးဒိၣ်တဂၤန့ၣ် အဝဲဒၣ်လဲၤဝဲဒၣ် ဒီးဖျါဝဲဒၣ်လၢ အဝဲဒၣ်ကတိၤတၢ်ဒီးကစၢ်ခရံာ် တိဆိတိဆိ ဘၣ်မနုၤလဲၣ် အဝဲဒၣ် တမ့ၢ်ပှၤလၢအရင်းနှီးဝဲဒၣ်ဒီးကစၢ်ယွၤ, ဘၣ်ဆၣ်အဝဲဒၣ်မၢဝဲဒၣ်အပျဲၢ်သ့ၣ်တဖၣ် အပျဲၢ်လဲၤ, အပျဲၢ်လဲၤဝဲဒၣ်လီၤ. အဃိန့ၣ် တနံၤအံၤကစၢ်ခရံာ်အဲၣ်ဒိးသိၣ်လိဝဲဒၣ်ဒ်လဲၣ်, တနံၤအံၤနကဲခိၣ်နၢ်န့ၣ် တဘၣ်မၢထဲပှၤဟဲလၢနအိၣ်တဂ့ၤ, တဘၣ်မၢလီၤထဲပှၤဟဲလၢနအိၣ်, အခီပညီန့ၣ် ယဘၣ်လဲၤပိာ်နခံ မၤနဖိခွါကဘျါ, တဘၣ်မၢထဲပှၤဟဲလၢနအိၣ်တဂ့ၤ, မ့မ့ၢ်တခီ ပျဲ နပျဲၢ်သ့ၣ်တဖၣ်ကလဲၤ ဒ်ယတဲအီၤအသိး, ပျဲနပျဲၢ်သ့ၣ်တဖၣ် ကနာ်ယကလုၢ်ဒီး ကက့ၤဆူနဖိခွါအအိၣ်န့ၣ်တက့ၢ်. အခီပညီန့ၣ် တနံၤအံၤန့ၣ် ကစၢ်ခရံာ်အဲၣ်ဒိးတဲဒၣ်လဲၣ်, မၢနပျဲၢ်တဖၣ် ကနာ်ယွၤအကလုၢ် ဒီးမၤထွဲစ့ၢ်ကီးန့ၣ်တက့ၢ်. တဘၣ်တဲအီၤထဲ ဟဲဟဲတဂ့ၤ, မ့ၢ်တခီတၢ်မနုၤလဲၣ်, မၢစ့ၢ်ကီးနပျဲၢ်သ့ၣ်တဖၣ် ယွၤအတၢ်ကတိၤန့ၣ် မၢအနာ်စ့ၢ်ကီး, တမ့ၢ်ထဲနမၤနးဘၣ်, နပျဲၢ်သ့ၣ်တဖၣ်စ့ၢ်ကီး မ်အနးထွဲ နကလုၢ်ကထါ. ဒီးမ့ၢ်ထဲန့ၣ် အဝဲသ့ၣ်ဟဲက့ၤလီၤ. ဒီးဟဲက့ၤဝဲဒၣ်လီၤ. ဒီးသံကွၢ်ဝဲဒၣ် အဖိခွါ ဖဲပကထံၣ်ဘၣ်ဝဲဒၣ် မ့ၢ်အဘျါက့ၤဖဲလဲၣ်ခါလဲၣ်. တၢ်ကစၢ်ခရံာ်တဲဝဲ တသံဘၣ်, နတၢ်န့ၣ်ကမူထီၣ်လီၤ. ဖဲအဝဲဒၣ်သံကွၢ်ဝဲဒၣ်တၢ်ဆၢကတီၢ်န့ၣ် ဖဲပကထံၣ်ဘၣ်ဝဲဒၣ် ဖဲပကထံၣ်ဘၣ်ဝဲဒၣ်ဖဲလၢ လွံၢ်ဘီတဘီန့ၣ်, နဃ့တၢ်လီၤလး လၢယွၤကမၤန့ၢ်နၤ, အဝဲဒၣ်ကမၤန့ၢ်နၤန့ၣ်လီၤ. ဘၣ်ဆၣ်တနံၤညါအံၤ, တနံၤ နနာ်တၢ်လီၤလး သုတအါန့ၣ် နနာ်ကစၢ်ယွၤတဂ့ၤ. ပှၤဖီၣ်အံၤခံတဝးဘျဲၣ်ဘျဲၣ်န့ၣ်ဘၣ်မလဲၣ်, ဃ့တၢ်လီၤလး, ဒီးနာ်ဒၣ်ကစၢ်ယွၤမၤလီၤလးတၢ်လီၤ. မ့မ့ၢ်နၤယအဲၣ်ဒိးတဲတၢ်မလဲၣ်, နာ်ထဲတၢ်လီၤလးလၢယမၤတဂ့ၤ, နာ်ယွၤအဖိခွါအဃိ ဖဲအဝဲဒၣ်က့ၤဝဲဒၣ်, ဒီးပကထံၣ်ဘၣ်ဝဲဒၣ် လၢအဝဲဒၣ်သ့ၣ်ညါဝဲဒၣ် တၢ်ဆၢကတီၢ်လၢယ့ၣ်ၡူးတဲအီၤ နဖိခွါတသံဘၣ်, တၢ်ဆၢကတီၢ်, ဒီးအဝဲဒၣ်က့ၤဒီးနာ်ဝဲဒၣ်ပကစၢ်ခရံာ်န့ၣ်လီၤ. အဃိန့ၣ် တနံၤညါအံၤ မ့ၢ်တၢ်ဂ့ၢ်တခါလၢဒုးဆူၣ်ထီၣ် ပဝဲသ့ၣ်တဖၣ်ဒိၣ်မးလၢတနံၤညါအံၤ ပၢ်တဂၤ အဝဲဒၣ်ဟဲလၢကစၢ်ခရံာ်အအိၣ်, ဒီးကစၢ်ခရံာ်သိၣ်လိလၢတၢ်ဂ့ၢ်ဖိလွံၢ်ခါ, တနံၤညါအံၤစ့ၢ်ကီး ယနာ်လၢကစၢ်ခရံာ်ကသိၣ်လိစ့ၢ်ကီး ပဝဲသ့ၣ်တဖၣ်လၢတၢ်ဂ့ၢ်လွံၢ်ထံၣ်အံၤလီၤ. တၢ်ဂ့ၢ်သၢထံၣ်တထံၣ် လၢပဝဲသ့ၣ်တဖၣ် ပကစၢ်ခရံာ်မ့ၢ်ပတၢ်စံးဆၢလီၤ. တၢ်ဂ့ၢ်သၢထံၣ်တန့ၣ် ဒ်ပတၢ်လိၣ်ကလၢထီၣ်ပှဲၤထီၣ်အဂီၢ် ယ့ၣ်ၡူးမ့ၢ်ပတၢ်စံးဆၢလီၤ. ဒ်ပတၢ်လိၣ် ပမ့ၢ်တဲဒ်သၢဖျၢၣ်တဖျၢၣ်မ့ၢ်ဒၣ် desire စိတ်အလိုဆန္ဒပြည့်ဖို့ရန်အတွက် တနံၤအံၤကစၢ်ခရံာ် မ့ၢ်ပတၢ်စံးဆၢန့ၣ်လီၤ. ကဲ, လံာ်ယိၤဟၣ်အဆၢဒိၣ် 6, ပကဖးလံာ်ယိၤဟၣ်အဆၢဒိၣ် 6, ပကဖးလၢတနီၤလီၤ. ပကဖးဒၣ်တနီၤလီၤ. ကဲ, လံာ်ယိၤဟၣ်အဆၢဒိၣ် 6 ပကထံၣ်ဝဲဒၣ်ဖဲန့ၣ်လီၤ. ဖဲအဆၢဖိ 3, အဆၢဖိ 3, ဒီးပကဖးအီၤတုၤလၢ ဖဲန့ၣ် အဆၢဖိ 11, အန့ၣ်ဆိပတဲတဘျီဃီသ့လီၤ. လံာ်ယိၤဟၣ်အဆၢဒိၣ် 6 အဆၢဖိ 3 တုၤလၢ 11 န့ၣ်တဲလဲၣ်, ဒီးယ့ၣ်ၡူးလဲၤထီၣ်ဆူကစၢၢ်တဖျၢၣ်အလိၤ, ဒီးဆ့ၣ်နီၤဝဲ, ဒီးအပျဲၢ်အဘီၣ်ဖဲန့ၣ်လီၤ. ဒီးပှၤယူဒၤဖိအဘူၣ်လဲၤကပာ်အိၣ်ပှဲၤဝဲလီၤ. မၤသးဒ်န့ၣ်ဒီး, ယ့ၣ်ၡူးကျ့ထီၣ်အမဲာ်, ဒီးထံၣ်ပှၤဂီၢ်မုၢ်ဖးဒိၣ်ဟဲဆူအအိၣ်, ဒီးစံးဘၣ်အီၤ, စီၤဖံလံးပူၤ, အဝဲသ့ၣ်တဖၣ် ဒ်သိးအကအီၣ်တၢ်ဒီး ပပှ့ၤကိာ်ကန့ၢ်ဖဲလဲၣ်ပူၤလဲၣ်. ဒီးဒ်သိးအကမၤကွၢ်အီၤဒီးကတိၤတၢ်န့ၣ်လီၤ. တက့ၢ်ဒ်အံၤ, မ့ၢ်အကမၤဝဲဒ်လဲၣ်ဒ်လဲၣ်န့ၣ် အကစၢ်ဒၣ်ဝဲသ့ၣ်ညါလီၤ. ဒီးစီၤဖံလံးပူၤစံးဆၢအီၤ, ဒ်သိးအဝဲသ့ၣ်ကန့ၢ်တၢ်တဂၤတစဲး တဂၤတစဲးန့ၣ်ဒီး, ကိာ်အပှ့ၤဒ့နရံ 200 တလၢဘၣ်ဝဲဘၣ်. အပျဲၢ်အဘီၣ်စီၤၡံမိၣ်ပ့းတရူး, ဒီပုၢ်ဝဲၢ်စီၤအၤဒြ့တဂၤစံးဘၣ်အီၤ, ဖိသၣ်အိၣ်ဖဲအံၤတဂၤ, အကိာ်အိၣ်ယဲၢ်ဖျၢၣ်, ဒီးအညၣ်အိၣ်ခံဘ့ၣ်လီၤ. ဘၣ်ဆၣ်ဒီးတၢ်တဖၣ်န့ၣ် လၢပှၤပှဲၤအံၤအဂီၢ်မ့ၢ်အမ့ၢ်မနုၤလဲၣ်. ဒီးယ့ၣ်ၡူးစံးဝဲဒၣ်, မၢပှၤကညီဆ့ၣ်နီၤသန့ၤတက့ၢ်. ဒီးအလီၢ်ဖဲန့ၣ် နီၣ်အိၣ်အါမးလီၤ. မၤသးဒ်န့ၣ်ဒီး ပှၤဆ့ၣ်နီၤသန့ၤတၢ်တဖၣ်န့ၣ် အတၢ်ဂံၢ်အိၣ်ဝဲ 5000 ဃၣ်ဃၣ်လီၤ. ဒီးယ့ၣ်ၡူးဟံးန့ၢ်ကိာ်, ဒီးစံးထီၣ်ပတြၢၤတၢ်ဘျုးအဖှိၣ်ဝံၤဒီး ဟ့ၣ်လီၤဝဲလၢပှၤလၢအဆ့ၣ်နီၤသန့ၤတဖၣ်လီၤ. ဒ်န့ၣ်အသိး ညၣ်န့ၣ်စ့ၢ်ကီး ဖဲပှၤမိၣ်န့ၢ်ဘၣ်အသးလီၤ. လံာ်စီဆှံဒ်ပမၤလိပူၤဒၣ်ထီဘိလီၤ. ဘၣ်ဆၣ်တနံၤညါအံၤ ပဟံးန့ၢ်တၢ်မၤလိ သ့ဝဲဒၣ်လၢပကမူထွဲအီၤဆူညါန့ၣ်, ဖဲပကထံၣ်ဘၣ်ဝဲဒၣ် ပှၤအဂၤ 5000 ဒ်လံာ်စီဆှံတဲလီၤ ပတၢ်မၤလၢ theology ပတၢ်ဆိကမိၣ်ဒ်သိးပိာ်မုၣ်ထဲန့ၣ် ဖိသၣ်ထဲန့ၣ် ပှၤအဂၤ 5000 တၢ်လၢ ပဝဲသ့ၣ်တဖၣ် ပမ့ၢ်သးကမၤခိအံၤဆၢ ပှၤအဂၤ ပှၤဒွးဒၣ်ကထီၣ်ဘး 3000 4000, ပှၤဒွးအကလီၢ်ကလၢာ်ဝဲဒၣ် သၢသီန့ၣ်ကလၢာ်ဝဲဒၣ် အကလီၢ်ပှဲၤကယၤပှဲၤကယၤဝဲ. အဃိန့ၣ် ခိအံၤဆၢတဘျီတဘျီန့ၣ် ပှၤတအဲၣ်ဒိးတူၢ်လိာ်န့ၣ် မ့ၢ်တၢ်ဂ့ၢ်တခါန့ၣ်လီၤ. ဒီးအခဲဒုး တတူၢ်လိာ်ဘၣ်စဲဃဲၤလၢၤဘၣ်. ဒီးယသ့ၣ်နီၣ်ဖဲ ကီၢ်မုၢ်တြီၢ်ခိအံၤဆၢ လဲၤဘၣ်ဝဲဖဲန့ၣ် ဖဲတၢ်ပျၢ်ကၠိအနံၣ် နလဲၤထီၣ်ဒီးအံၤ နလဲၤပတမၤအကါတၢ် ပလဲၤကါကွံစၢၤ တၢ်တမၤတဘၣ် ပလဲၤထီၣ်လၢကစၢၢ်ခိၣ်န့ၣ် အိၣ်နကွၢ်ဂံၢ်သ့ၣ်တဖၣ်န့ၣ် ပှဲၤလၢကစၢၢ် စးထီၣ်လၢ စၢၤသွဲၣ်သီန့ၣ်ထီၣ်တအိၣ် ဘၣ်ဆၣ်ဖဲကံလိၤ ဂံၢ်သ့ၣ်တဖၣ်လံၤ ပှၤတဲအီၤမၤကျီဘၣ်မလဲၣ် ကွၢ်သးဒီးခွံဆၢ ခွံဆၢအီၣ်တၢ်သ့အတသ့အတသ့ဘၣ် ကွၢ်သးဒီးခွံဆၢ ဟဲက့ၤလီၤဆီအိၣ်ဒီးကစၢၢ် အိၣ်ဆီယိလၢာ် ဒီးပလဲၤခွံဆၢမ့ၢ်ပှၤလဲၤခွံဆၢ ပှၤတနီၤနီၤလဲၤခွံဆၢလဲၤကွၢ်ဘီလိပှဲၤ တနီၤလဲၤခွံဆၢလဲၤသးဝံၣ်ဒၣ် လဲၤက့ၤလဲၤက့ၤ သရၣ်တံတူတဲအံၤတသးဝံၣ်ဒီးနီတဘျီ တဲဝဲဒၣ် ပှၤဟဲခွံဆၢအိၣ်ဒၣ် ပှၤဟဲပာ်တ့ၢ်န့ၢ်ဘၣ်ပှၤအံၣ်တဂီၤ အိၣ်ဒၣ်ပှၤဟဲဘျီဘၣ်ဘီဒီးအ့ၣ်သးတဖျၢၣ်ဖျၢၣ်ဖျၢၣ်ဘျီ ပှၤက့ၤဘျီဝဲဒၣ်မနုၤ တၢ်ဂၤဒ်ပတမၤန့ၣ် ပှၤပာ်တ့ၢ်န့ၢ်ပှၤအ့ၣ်သးဂၤ မံၤအီစၢ်ဂၤဖျၢၣ်ဂၤဖျၢၣ် အီယမၤလိန့ၣ်တၢ် အဃိန့ၣ်တနံၤအံၤန့ၣ် ပဝဲဒီးပှၤဂၤ 5000 ဝံၤဒီးပကွၢ်တၢ်အိၣ်သးဖဲန့ၣ် တၢ်လီၢ်န့ၣ်တမ့ၢ်ဝ့ၢ်ပူၤ လၢဝ့ၢ်ချၢ ကစၢ်ခရံာ်တမၤလၢဝ့ၢ်ပူၤနါစိၤပူၤနီၤ အဝဲမၤဒၣ်လၢဝ့ၢ်ချၢ ဝံၤတတဲန့ၣ် တၢ်ဆဲးလၢပှၤကပှ့ၤအီၤတအိၣ်ဘၣ်. အဃိအဝဲသံကွၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် တၢ်အီၣ်လၢပှၤကလၢဝဲဒၣ် လၢပှၤအဂၤ 5000 အဂီၢ်န့ၣ် ပကမၤန့ၢ်ဖျဲၣ် အပျဲၢ်အဘီၣ်သ့ၣ်တဖၣ် အခိၣ်သးဃံၡိ ဒွးတဘၣ်ဘၣ် မ့ၢ်အီၣ်ဘၣ်တဂၤတကၠီၤဖိ မ့ၢ်အီၣ်ဘၣ်တဂၤတစဲးဖိန့ၣ် အစှၤကတၢၢ်သရၣ်ဧၢ, ဒ့နရံအဘ့ၣ် 200 အဝဲသ့ၣ်ဒွးဝဲတဘၣ်, ဆိကမိၣ်ဝဲဒၣ်တဘၣ်လၢၤ, ဒီးယ့ၣ်ၡူး ဖဲပကထံၣ်ဘၣ်ဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဆိကမိၣ်တၢ်ကီ, အဃိန့ၣ်တနံၤအံၤ တၢ်ကီဒိၣ်ဒီးနၤတုၤဒၣ်လဲာ်နဆိကမိၣ်တဘၣ်, တၢ်ကီလၢအဒိၣ်န့ၣ်ယ့ၣ်ၡူးတအိၣ်ဘၣ်. ယ့ၣ်ၡူးဒိၣ်န့ၣ် နတၢ်ကီတၢ်ခဲခဲလၢာ်လီၤ. ယ့ၣ်ၡူးဒိၣ်န့ၣ် နတၢ်ကိၢ်တၢ်ဂီၤခဲလၢာ်န့ၣ်လီၤ. အဃိန့ၣ်တနံၤအံၤကစၢ်ခရံာ်မ့ၢ် တဘၣ်သံတဲလၢနီၢ်ခိတၢ်အီၣ်တဂ့ၤ, နီၢ်သးအဂီၢ်စ့ၢ်ကီးန့ၣ် အဝဲမ့ၢ်ကစၢ်တဂၤလၢ နစိတ်ချဘၣ်အီၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ်ဖဲအံၤ ပှၤအဂၤ 5000 ကစၢ်ခရံာ်ကတဲာ်ကတီၤန့ၢ်ဝဲဒၣ်လီၤတၢ်မနုၤလဲၣ်, ဖိသၣ်တဂၤ အနံၣ်လဲၤစၢ်ဖိန့ၣ် ကစၢ်ခရံာ်တဲဝဲဒၣ်လဲၤ, လဲၤဃုဝဲဒၣ်လၢတၢ်မနုၤလဲၣ်, ကမျၢၢ်သ့ၣ်တဖၣ်အကျါ. စီၤဖဲန့ၣ် ကစၢ်ခရံာ်တတဲလဲၤဃုဆဲးဖးဒိၣ် လၢပဝဲသ့ၣ်တဖၣ်ပကအီၣ်တၢ်တၢ်အီၣ်ဘၣ်. တတဲစ့ၢ်ကီးဒၣ်လဲၤဖီထီၣ်တၢ်ဖးဒိၣ်ဘၣ်, တဲဒၣ်လဲၤ, လဲၤဃုလၢကမျၢၢ်သ့ၣ်တဖၣ်အကျါန့ၣ် စီၤဖိသၣ်တဂၤ ကိးယၢဖျဲၣ်ညၣ်ခံဘ့ၣ်န့ၣ် အိၣ်ဒၣ်အဝဲအီၣ်ဒၣ်အဆၣ်ပယံၤ, ဒီးပမ့ၢ်တဲဖိသၣ်တဂၤအတၢ်အီၣ် ပှၤဖိသၣ်န့ၣ် ဟဲပၢသၣ်ဝံၤသ့. အဃိန့ၣ် ကစၢ်ခရံာ်အဝဲဒၣ် ဖဲစီၤပ့းတရူး အဝဲလဲၤဆှၢတဘူၣ်ဘၣ် စီၤဖံလံးပူးစိၤပိာ်ဆိ, တက့ၤစိာ်တၢ်တက့ၤစိာ် လဲၤတဲဝဲဒၣ်စီၤအၤဒြ့ဒ်လဲၣ်, လၢပှၤကျါန့ၣ် တၢ်ဖိသၣ်ဖိတဂၤ, အဝဲအကိာ်ဖျၢၣ်ပာ်လီၤကိာ်ယၢဖျၢၣ်ညၣ်ခံဘ့ၣ်လီၤ. အဃိယဲဒ်ယလဲၤဟ့ၣ်တဘူၣ်ဧါ. တၢ်နဒွးစ့တနွံမ့ၢ်လၢ 200 မးတလၢန့ၣ်, အက့ကိာ်ယၢဖျၢၣ်ဒီးညၣ်ခံဘ့ၣ်ဒ် နာ်က့တထူဘၣ်န့ၣ် ဟဲက့ၤစိာ်, စီၤအၤဒြ့န့ၣ်ဟ့ၣ်ဝဲဒၣ်တဲလဲၣ်, ကစၢ်ဧၢ, အအံၤကိာ်ယၢဖျၢၣ်ဒီးညၣ်ခံဘ့ၣ်လီၤ. မ့မ့ၢ်လၢပှၤအဂၤ 5000 အဂီၢ်ဒ်မး, တၢ်တခါအံၤဒ် ကဲထီၣ်လိၣ်ထီၣ်အသးတသ့ဘၣ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဒၣ်အဝဲဟ့ၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အစုပူၤန့ၣ်လီၤ. ဒီးဖဲန့ၣ်တၢ်လၢယ့ၣ်ၡူးမၤန့ၣ် ပထံၣ်တၢ်မနုၤလဲၣ်. ဖဲအဆၢဖိ 11 န့ၣ်တဲလဲၣ်, ယ့ၣ်ၡူးဟံးန့ၢ်ကိာ်ဒီး စံးထီၣ်ပတြၢၤတၢ်ဘျုးဖှိၣ်. တနံၤညါအံၤ ပဝဲသ့ၣ်တဖၣ် လၢတၢ်အစှၤဖီခိၣ်နာ်က့, မ်ပကွၢ်လၢယ့ၣ်ၡူး, သုတမ့ၢ်ထဲတၢ်အါဖီခိၣ်တဂ့ၤ, လၢတၢ်စှၤဖီခိၣ် အဝဲဒၣ် စံးထီၣ်ပတြၢၤဝဲဒၣ် တၢ်ဒီးပကထံၣ်ဘၣ်လၢတၢ်မနုၤလဲၣ်, ယွၤဒုးလၢထီၣ်ပှဲၤထီၣ်ဝဲဒၣ် တၢ်သ့ၣ်တဖၣ်လၢအပျဲၢ်အဘီၣ်ဆိကမိၣ်ကဲထီၣ်တသ့ဘၣ်, အပျဲၢ်အဘီၣ်ဆိကမိၣ်ဝဲဒၣ်လၢတမ့ၢ်ကန့ၢ်ဘၣ်န့ၣ်, လၢခံ ပကထံၣ်ဘၣ်ဒၣ်လၢ အဝဲဒၣ် တၢ်လၢထီၣ်ပှဲၤထီၣ်တုၤဒၣ်လဲာ်ဝဲဒၣ်လၢ အိၣ်ဒီးအဘျဲၣ်လၢပှၤခဲလၢာ်အီၣ်ဝဲဝံၤန့ၣ် ထၢက့ၤဝဲဒၣ်ပိာ်ဒံးဝဲဒၣ်န့ၣ်လီၤ. တၢ်လၢကစၢ်ယွၤအတၢ်ဆိၣ်ဂ့ၤန့ၣ် တမ့ၢ်လီၤ လုံလောက်ရုံဘၣ်. မ့မ့ၢ်တခီထံၣ်ဘၣ်လၢတၢ်မနုၤလဲၣ်, ပျံၤကွံာ်ဝဲဒၣ်ထီဘိလၢအပျဲၢ်အဘီၣ်သ့ၣ်တဖၣ်အတၢ်လိၣ် ဆိကမိၣ်ဝဲတလၢဘၣ် တလၢဘၣ် တလၢဘၣ်, ဘၣ်ဆၣ်တနံၤအံၤယ့ၣ်ၡူးမၤဝဲဒၣ်လၢ ပိာ်ဒၣ်လဲာ် 12 ဒုဒ်န့ၣ်လီၤ. ကဲလွံၢ်ခါတခါ ဒီးအကတၢၢ်တခါ, ပဝဲသ့ၣ်တဖၣ်န့ၣ် ယ့ၣ်ၡူးမ့ၢ်ပတၢ်စံးဆၢ, ဖဲပမၤမနုၤမးတသ့လၢအကတီၢ်လီၤ. ယ့ၣ်ၡူးမ့ၢ်ပတၢ်စံးဆၢ, ဖဲပမၤမနုၤမး တသ့လၢအကတီၢ်န့ၣ်လီၤ. တၢ်လၢပှၤကညီန့ၣ် စုကတၢၢ်ခီၣ်ကတၢၢ်သ့, တဘျီဘျီမၤက့ၤတၢ်မနုၤမးတဘၣ်လၢအဆၢကတီၢ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ် တနံၤအံၤယ့ၣ်ၡူး ဟဲဝဲဒၣ်လၢတၢ်ဂ့ၢ်သ့ၣ်တဖၣ်အံၤအဂီၢ်လီၤ. ယိၤဟၣ်အဆၢဒိၣ် 6 အဆၢဖိ 16 တုၤလၢ 21 န့ၣ် ပကဖးကွၢ်, ဒီးတနံၤအံၤပကဒုးသ့ၣ်နီၣ်ထီၣ်လိာ်သကိးပသးကစၢ် အတၢ်အၢၣ်လီၤအီလီၤလၢတဆီတလဲဘၣ်န့ၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 16 တုၤ 21 တဲလဲၣ်, ဒီးတုၤမုၢ်ဟါလီၤဒီး, အပျဲၢ်အဘီၣ်လဲၤလီၤဆူပီၣ်လဲၣ်, ဒီးလဲၤထီၣ်ဆူကဘီပူၤ, ဒီးခီဃီၤပီၣ်လဲၣ်ဆူကပ့ၤရနီၣ်လီၤ. တုၤန့ၣ်တစုတၢ်ခံးလီၤ, ဒီးယ့ၣ်ၡူးဟဲတတုၤဒံးဘၣ်ဆူအအိၣ်ဘၣ်လီၤ. ဒီးကလံၤအူတၢ်ဆူၣ်ဒီးပီၣ်လဲၣ်ဟူးဂဲၤဝဲလီၤ. မၤသးဒ်န့ၣ်ဒီး ကၢၤက့ၤဝဲစတၤဒံအူ 25, 30 ဃၣ်ဃၣ်, ဒီးထံၣ်ဘၣ်ယ့ၣ်ၡူးလၢပီၣ်လဲၣ်ဖီခိၣ်, ဒီးဟဲဃီၤဘူးထီၣ်ဒီးကဘီန့ၣ်, ဒီးပျံၤတၢ်တကုာ်သ့ၣ်လီၤ. ဒီးအဝဲဒၣ်စံးဘၣ်အီၤ, မ့ၢ်ယၤလီၤ, ပျံၤတၢ်တဂ့ၤ. မၤသးဒ်န့ၣ်ဒီး အသူၣ်ခုအသးခု, ဒီးတူၢ်လိာ်အီၤလၢကဘီပူၤ, ဒီးကဘီန့ၣ်တုၤတကီၢ်ခါ လၢခိဖဲအကလဲၤဝဲအလီၢ်လီၤ. မ့ၢ်တၢ်ဂံၢ်တၢ်ဘါဖးဒိၣ် လၢပဝဲသ့ၣ်တဖၣ်ပကလဲၤတၢ်ဆူညါန့ၣ်လီၤ. ပှၤကွဲးလံာ်တဂၤမး တဲဒၣ်ပအိၣ်ဒီးပှၤတဂၤ, အဝဲလဲၤတၢ်ဒီးပှၤထီဘိလီၤ. လၢပီၣ်လဲၣ်မ့ၢ်ဂ့ၤ, လၢတၢ်ကီတၢ်ခဲပူၤမ့ၢ်ဂ့ၤ, လၢတၢ်အိၣ်တၢ်ဆိးမ့ၢ်ဂ့ၤ, မုၢ်နၤခီမ့ၢ်ဂ့ၤ, မုၢ်ဆါခီမ့ၢ်ဂ့ၤ, အဝဲလဲၤတၢ်ဒီးပှၤထီဘိလီၤ. အန့ၣ်သုဆိကမိၣ်တၢ်လဲၣ်. တဘၣ်, မ့ၢ်ဝဲတၢ်ကီတၢ်ခဲလီၤ. မ့ၢ်, အစးယဲန့ၣ် ယစံးဆၢသိးသုလီၤ, ကစၢ်ခရံာ်, ယဖးလံာ်တဘ့ၣ်လီၤ, ယဆိအဘျီဒ်မ့ၢ်ဒီး Jesus, တဲဒၣ် Trump, အဝဲမ့ၢ်နသးပှၢ်ဒီးလဲၤဒီးနၤ, နဖိသၣ်ဒီးလဲၤဒီးနၤ, နအိၣ်ဆူၣ်ဒီးလဲၤဒီးနၤ, နအိၣ်တဆူၣ်ဒီးလဲၤဒီးနၤ, နလဲၤလၢပီၣ်လဲၣ်ကျါဒီးလဲၤဒီးနၤ, နလဲၤလၢတၢ်ဒိးစဲးခါဒီးလဲၤဒီးနၤ, တၢ်ပှၤလၢတၢ်ကီတၢ်ခဲတအိၣ်ဘၣ်န့ၣ် မးဒိၣ်နီတဂၤန့ၣ်, တဲဒၣ်တံၤသကိးအိၣ်တဂၤ, အဝဲလဲၤတၢ်ဒီးနၤဒီးရှောက်, အဝဲဒၣ်လဲၤတၢ်လၢတၢ်မနုၤလဲၣ်, ကလ့ပစီနၤလီၤ. အဃိန့ၣ် တနံၤအံၤပာ်သူၣ်ပာ်သး, တံၤသကိးအံၤတဂၤဒ်အမံၤလၢ တၢ်ကီတၢ်ခဲ တဘၣ်သ့ၣ်တူၢ်လိာ်အီၤတဂ့ၤ, နတတူၢ်လိာ်အီၤလဲၣ်, တၢ်ကစၢ်ခရံာ်တၢ်ကမၣ်တတဲကီၢ်မဲဃာ်ဘံသါလီၤတၢ်မနုၤလဲၣ်, လဲၤဟီၣ်ခိၣ်အံၤ တကဘၣ်အဖီၣ်န့ၢ်တၢ်မနုၤလဲၣ်, အိၣ်ဒီးတၢ်ကီတၢ်ခဲလီၤ. အဃိန့ၣ် တနံၤအံၤပာ်သူၣ်ပာ်သးနီၤ, နမ့ၢ်တလဲၤတၢ်ဒီးခရံာ်တဂ့ၤ, ပှၤလဲၤတၢ်ဒီးနၤအိၣ်တဂၤ, အဝဲတယွၤမတၤမး, တၢ်တဂၤဒိၣ်ဒီးသီသီလဲၣ်, ကဆါသးပ့ၤအီၤ, တၢ်အိၣ်ဖှိၣ်သရၣ်လီၤ ပအိၣ်ဆိ, အဃိန့ၣ် တနံၤအံၤပာ်သူၣ်ပာ်သး, နဆိသရၣ်မုၣ်အဖီထူၣ်န့ၣ်ကဆှီဝဲဧါ, တဆှီဘၣ်, ပှၤဒၢနာ်က့တဆှီ, ပှၤအဆီနာ်က့တဆှီဝဲ, အဃိန့ၣ် တနံၤအံၤဘၣ်ပာ်သူၣ်ပာ်သး, ပှၤလဲၤတၢ်ဒီးနၤထီဘိတဂၤ, အမံၤမ့ၢ်လၢတၢ်ကီတၢ်ခဲန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကဘၣ်သ့ၣ်ညါလီၤတံၢ်လီၤဆဲး တံၤသကိးယ့ၣ်ၡူး လၢမ့ၢ်ဒၣ်ပတၢ်စံးဆၢ လၢအဝဲဒၣ်ထီဘိန့ၣ် အၢၣ်လီၤတၢ်ဒီးပှၤလီၤတံၢ်လီၤဆဲး လၢအဝဲလဲၤတၢ်ဒီးပှၤန့ၣ်လီၤ. အဃိတနံၤအံၤ ပကပာ်သူၣ်ပာ်သး လၢပသးသမူတၢ်လဲၤဆူညါ, တၢ်ကီဒံးတဖၣ်ဆှဲအီၤတန့ၢ်ဘၣ်, ဘၣ်ဆၣ် နလဲၤတၢ်ဒီးကစၢ်ယွၤဒ်တၢ်ကီသ့ၣ်တဖၣ်နမၤအီၤနၢၤန့ၣ်လီၤ. အဃိန့ၣ် ပကကွၢ်ဝဲဒၣ် တၢ်ဂ့ၢ်တၢတခါ လၢနီၣ်ဂံၢ် 4 အဖျါန့ၣ် ပျဲခရံာ်ပၢ ပျဲခရံာ်ပၢနၤသ့, သ့ၣ်ညါခရံာ်ပၢနၤသ့ လၢနတၢ်ပျံၤတၢ်ဖုးအပူၤတက့ၢ်. သ့ၣ်ညါခရံာ်ပၢနၤသ့ လၢနတၢ်ပျံၤတၢ်ဖုးအပူၤန့ၣ်တက့ၢ်. ကသံၣ်သရၣ်တဂၤ အဝဲကွဲးန့ၢ်ဝဲဒၣ်ဖိသၣ်တဂၤအကိာ် cancer, ကွဲးန့ၢ်ဝဲဒၣ် ဒီးတုၤနကွဲးန့ၢ်ဖိသၣ်တဂၤန့ၣ် မ့ၢ်ဟီၣ်တၢ်ဖိသၣ်မးတသ့ၣ်ညါ တဘၣ်ဟီၣ်နီတစဲးဘၣ်နီၤ. တၢ်နကွဲးန့ၢ်သးဝံၤနကူၣ်လီၤတသ့, တဘၣ်ဟီၣ်ဘၣ်. အဃိန့ၣ် အဝဲဒၣ်မၤလီၤဒၣ် ကကနန ဖိသၣ်တဂၤတနီၣ်သးဒံးဘၣ်, မ့ၢ်စ့မ့ၢ်ပျဲၢ်န့ၣ်တၢ်မနုၤလဲၣ်, ယပာ်န့ၢ်နၤကသံၣ်ဖီၣ်ဖံ, အဝဲနီၣ်တဘျီဃီန့ၣ်ဘၣ်မနုၤလဲၣ်, ဆဲးလီၤန့ၢ်အီၤနၢ်ဟူဧါ, နစတဲမ့ၢ် ဖဲန့ၣ်ကသံၣ်သရၣ်က့ၤ, အဘျီဖိသၣ်တဂၤပၢၢ်လီၤဘျီ မဲာ်ချံကွၢ်လီၤဘျီ ကွၢ်တၢ်တခါတမ့ၢ်ဟံၣ်, တၢ်တခါတမ့ၢ်ဟံၣ်ဘျီဟီၣ်, ဟီၣ်ဘျီသရၣ်မုၣ်အဘၣ်မၤမလဲၣ် တၢ်လၢန့ၣ်နကွဲးဃာ်နသးအသွံၣ်ထီၣ်ထံလီၤဘျီန့ၣ် သရၣ်ဧၢ မၤစၢၤယၤတဘျီလံ ဟဲယမၢနတမၢ အဆဲးကသံၣ်ဆဲးတချံလၢ်တဲ အသွံၣ်ထီၣ်ဘျီန့ၣ် ဘၣ်မလဲၣ် ဖဲန့ၣ်ပျံၤတၢ်ဖုးတၢ်ဘျီ ဖီၣ်က့ၤတၢ်မနုၤမးတသ့လၢၤ. အဃိန့ၣ် ပျဲခရံာ်ပၢနၤ အက့ဝဲစ့ၢ်ကီးပအိၣ် ထံကီၢ်တဘ့ၣ် မတၤပၢမးပတဲတဘၣ်. ဘၣ်ဆၣ်တနံၤအံၤ ပဘၣ်သ့ၣ်ညါလီၤတံၢ်လီၤဆဲး, တနံၤညါအံၤ ကလံၤမုၢ်န့ၣ် မၤပျံၤယ့ၣ်ၡူးတသ့ဘၣ်. မၤပျံၤသ့ဒၣ်နၤဒီးယၤ. ယ့ၣ်ၡူးဟးလၢထံဖံးခိၣ် လၢအဝဲဒၣ်ကမၤစၢၤနၤလီၤ. ကလံၤမုၢ်မၤလီၤပှီၢ်နၤသ့, ဘၣ်ဆၣ်မၤလီၤပှီၢ်ယ့ၣ်ၡူးတသ့ဘၣ်အဃိဒီး, တနံၤညါအံၤ တဘၣ်ဒိးပၢဒိးဆှၢနသးလၢပှၤကညီ လၢအပၢတၢ်ဝံၤဒီး ဘၣ်ပျံၤကလံၤမုၢ်တဂ့ၤ. ဒိးပၢနသးလၢကစၢ်ယွၤ, ယကလံၤကၢ်ထီၣ်ကၢ်ထီၣ်အံၤနီၤ, ဒိးပၢနသးလၢကစၢ်ယွၤ လၢအပၢတၢ်ခဲလၢာ်သ့လၢကလံၤမုၢ် လၢအဝဲတဲဝဲတဘီ, အဃိန့ၣ် အန့ၢ်မးစီၤပၤနီၤ, အန့ၢ်မးကစၢ်ယွၤ, အန့ၢ်မးကစၢ်ယွၤ, အဝဲဒၣ်ဒူဝဲတဘီဒီးလၢန့ၣ်ဂၢၢ်ပံး, အန့ၢ်မးပဘၣ်ဒိးပၢဒိးဆှၢပသး လၢအဝဲဒၣ်န့ၣ်လီၤ. အဃိန့ၣ် တၢ်ဂ့ၢ်ခံထံၣ်တထံၣ် အဝဲဆှၢနၤ လၢနကဒိၣ်ထီၣ်လၢနတၢ်သ့လဲၤဒီးအီၤန့ၣ်လီၤ. အဃိတနံၤအံၤတၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် တမ့ၢ်ကမၤဆံးလီၤစှၤလီၤပတၢ်ဘၣ်ထွဲဒီးကစၢ်ယွၤဘၣ်. မ့မ့ၢ်တခီန့ၣ် လၢတၢ်ကီတၢ်ခဲတခါအံၤန့ၣ် ပှၤမလဲၣ်, ဒ်သိးပကဘူၣ်က့ၤ ဒီးတၢ်သ့လဲၤတၢ်ဒီးကစၢ်ယွၤလီၤ. အဃိန့ၣ် ယထဲထီဘိလီၤ. ယွၤမၤစၢ်လီၤပဂံၢ်ပဘါ လၢပကသန့ၤအါထီၣ်ပသးဒီးအီၤလီၤ. ဘုရားသခင်က ကျွန်တော်တို့ရဲ့ ခွန်အားကို ယုတ်စေတယ်။ သူ့ကို အမှီပြုဖို့. သရၣ်ဒိၣ်ထူစီတဲဝဲဒၣ်ဒ်လဲၣ်, သးမိၢ်တီၢ်သး, သးပျံၤနီၣ်က့, သးအိၣ်လၢနီၣ်က့အစီၣ် ဆါတုၤလီၤမး, ဘၣ်ဆၣ်ဖဲသးသ့ၣ်ညါဒၣ်နီၣ်က့န့ၣ် နအိၣ်လၢအစီၣ်န့ၣ် ဆါလီၤသးလဲၤအိၣ်လၢအခီၣ်ထံး, ဘျီဝဲတီၢ်နၤတသ့ဆါဘၣ်. ကစၢ်ယွၤမ့ၢ်ဖျ့နၤန့ၣ် မၤဘူၣ်က့ၤနသး. အဃိန့ၣ် တနံၤအံၤဝဲတၢ်မ့ၢ်စူၢ်ဒီးပယံၤဒီးယွၤ, အ့ယ့မ့ၢ်ပျဲၢ်ဒီးပယံၤဒီးယွၤ, တၢ်မ့ၢ်ကၢၣ်သးဒီးယံၤဒီးယွၤ, ယံၤသၢနကဆါသၢ, ဆါမၤတကးက့ၤဝဲဘၣ်တကွ့နဘၣ်တကွ့. အဃိန့ၣ် တနံၤညါအံၤန့ၣ် ပာ်သူၣ်ပာ်သး, တနံၤညါအံၤ တၢ်ကီတၢ်ခဲသ့ၣ်တဖၣ်အံၤန့ၣ် ယ့ၣ်ၡူးဆှၢနၤဒ်သိးနကသ့ဒိၣ်ထီၣ်လၢနတၢ်လဲၤဒီးန့ၣ်လီၤ. တၢ်ကီတၢ်ခဲ မ့ၢ်တၢ်လၢကဒုးဒိၣ်ထီၣ်နတၢ်လဲၤဒီးကစၢ်ယွၤလီၤ. ပှၤတဂၤဆူၣ်နၢ်ပာ်တရဲး, အနီၢ်အံၤတအဲၣ်ဒိးတဲတၢ်အဒိလၢၤဘၣ် ပှၤနၢ်ပၢၢ်န့ၣ် နာ်က့မ့ၢ်တတဲဘၣ်တမ့ၢ်ပှၤစဲးဝ့ၢ်စါလံာ်စီဆှံန့ၣ်, နမၤဟးတဲဃီတၢ်အဒိဖိတဘီဖိတဘီဖိ, စီၤတနံၤအံၤတဲပှၤတဂၤန့ၣ် ဆူၣ်နၢ်ပာ်တရဲး တၢ်ဆူၣ်အိၣ်ဆူၣ်ချ့တဂ့ၤဘၣ်. အဘျီဝဲဘါထုကဖၣ် ကစၢ်ယွၤဧၢ, ဒီးယအိၣ်ဆူၣ်ဆူၣ်လီၤတၢ်ဆှၢလီၤအဃိ နတၢ်တအိၣ်လၢယဂီၢ်မလဲၣ်. ဖဲန့ၣ်မုၢ်နၤခီမံမၤကစၢ်တဲလဲၤဆီၣ်လၢာ်လၢနဟံၣ်လီၤက့ၤ, အဝဲဆိကမိၣ် မ့ၢ်လဲၤဆီၣ်ဒၣ်လဲၤစိၤလၢာ်တခါ ပျၢ်ထူအိၣ်ဆူၣ်ဂီၢ် အဝဲကကူစါဘၣ်အသး, အဝဲဆိကမိၣ်လၢကကူစါအသး, စးထီၣ်လၢကစၢ်ယွၤဒုးမံမီၢ်ဝံၤ အဝဲကီခီလဲၤဆီၣ်လၢာ်တဘျီ, ဆီၣ်ဝဲက့ၤနၤဝဲ, လၢာ်နဆီၣ်ကဟူးတဘျီဘျီ, တၢ်သီသီခါဒ်ကဒ်လီၤ, ဟါခီလီၤလဲၤဆီၣ်တဘျီ, ဂီၤခီဆီၣ်တဘျီ, ဟါခီဆီၣ်တဘျီ ယံာ် 3 လါ အဝဲအကူၣ်န့ၣ်ကူၣ်လီၤ နာ်က့ကူၣ်စှၤလီၤ. ဒီးထံၣ်ဘၣ်ဝဲဒၣ်လၢ တၢ်လီၤဆီဘၣ်သးဒီးလၢတၢ်မနုၤလဲၣ်, အဝဲဒၣ်မဲာ်ညါအိၣ်လၢလီၢ်မံခိၣ်ဒါစှၤလီၤ. လၢခံဘျီန့ၣ် အဝဲဂီၤခီစိၤဘၣ်လဲၤဆီၣ်လၢာ်လီၤ. ဟါခီန့ၣ်လဲၤဆီၣ်လၢာ်ဘျီန့ၣ် ဖဲန့ၣ်သံကွၢ် ကစၢ်ယွၤဒီးယသုဘျါမီၢ်န့ၣ် နမၢယလဲၤဆီၣ်လၢာ်, ကစၢ်ယွၤတဲသးက့ၤကွၢ်လီၤနစု, ကွၢ်လီၤတၢ်စုနလီၤသံ training 3 လါနဆီၣ်လၢာ်ဘျီဒၣ်, အဝဲဒၣ်အပလၢ်တၢ်လီၢ်ခံဘျီတဆီၣ်လၢာ် ကစၢ်ယွၤအဲၣ်ဒိးမၢနဘျါနဲန့ၣ် အဲၣ်ဒိးဃ့ဒံးလီၤ ယဘၣ်ကူစါယသးဒီးလၢ်, အအံၤခါဒ်တမ့ၢ်ဒံးဧါကွၢ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် မူခိၣ်မ့ၢ်စူၤ, တၢ်မူခိၣ်စူၤန့ၣ် ပှၤပတဲအံၤ မူခိၣ်ခါကယီၤတဲလဲၣ် တဘၣ်ဘါထုကဖၣ်ဂ့ၤ, လၢမူခိၣ်စူၤတခါအံၤကျါန့ၣ် နဟဲတုၤလၢတၢ်ဘါကၠိန့ၣ် နဘၣ်ဆိၣ်ဂ့ၤ လၢမူခိၣ်စူၤအဃိန့ၣ် ပှၤတနီၤနီၤန့ၣ် နကအီၣ်မ့ၢ်တန့ၢ်ဘၣ် ဟဲအီၣ်ယၤမ့ၢ်မဆါကီးတၢ်ဘၣ်မ့ၢ်အီၣ်ယၤဒၣ် မူခိၣ်စူၤတလိၣ်နကအီၣ်လဲၤနုာ်ဖဲန့ၣ်ခဲလၢာ်ခဲဆ့ ကိးညါ, အဃိန့ၣ်တဘျီဘျီ ပမၤလိန့ၢ်တၢ်အါမးစ့ၢ်ကီးလီၤ. အဃိတနံၤအံၤတၢ်ကီတၢ်ခဲန့ၣ် တဘၣ်ဆိကမိၣ်လၢကမၤကီမၤခဲနၤဒီးကဘၣ်ယံၤဒီး အဃိသတးသရၣ်ဒိၣ်တဲသးကွၢ် သရၣ်ဒိၣ်ပနၢ်ဒိၣ်တဲသးကွၢ်မုၣ်ကီၤလံၢ်န့ၣ် လီၤသးကညီၤပသ့ အဘၣ်ကလ့စီကီပှၤကညီဒ်သိးပှၤကညီကဒိၣ်ထီၣ်လၢကစၢ်ယွၤအပူၤန့ၣ်, ဟီ တၢ်ဖိသရၣ်ဒိၣ်ပနၢ်ဒိၣ်အိၣ်ဧါ အစံယိၤသွဲယိၤအိၣ် အိၣ်ဧါ အစကရံမၤမၤကဘ့ၣ်တၢ်ဂ့ၢ်တခါန့ၣ်, စီတနံၤညါန့ၣ် တသးက့ၤကွၢ်လီၤသးကညီၤလီၤ. ဘၣ်မနုၤလဲၣ် ဒ်သိးပှၤကညီကဒိၣ်ထီၣ်လၢကစၢ် အဘၣ်ဟးလ့ပစီန့ၣ် နကွၢ်အတၢ်မၤတခါ, စီတနံၤညါပဘၣ်ပာ်သူၣ်ပာ်သး, နာ်သက့ယဖံတဲတဘၣ်အိၣ်လၢတၢ်လ့ပစီခိၣ်ဒူတဂ့ၤ, ဘၣ်အိၣ်လၢတၢ်လ့ပစီတဘၣ်ဆိကမိၣ်ဆံးတဂ့ၤ. စီၤတနံၤအံၤတၢ်ကီတၢ်ခဲန့ၣ် တမ့ၢ်လၢပကဘၣ်ပျံၤအီၤဘၣ်. မ့ၢ်လၢပကသ့လဲၤတၢ်ဒီးကစၢ်ယွၤအါထီၣ်အဂီၢ်န့ၣ် ကစၢ်ယွၤမၤစၢ်လီၤဒၣ်စီၤကံဒိၣ်ဂံၢ်ဘါ. စီၤကံဒိၣ်တလိၣ်လၢနးဘၣ်, လိၣ်လၢနကကွၢ်ယၤဒီးလဲၤန့ၣ်လီၤ. တၢ်ဂ့ၢ်သၢထံၣ်တထံၣ် ကစၢ်ယွၤမ့ၢ်ပတၢ်စံးဆၢလီၤ. ဘၣ်မနုၤလဲၣ် အဝဲဘါထုကဖၣ်ထီဘိလၢပကဘၣ်ဆိၣ်ဂ့ၤ. ပကထံၣ်ဘၣ်ဒၣ်ဖဲန့ၣ် အဝဲဒၣ်ပျၢ်လီၤဝဲဒၣ်အပျဲၢ်သ့ၣ်တဖၣ်ဝံၤလဲၤထီၣ်လၢကစၢၢ်ဒီခိၣ်ဒီးတဲလဲၣ်, ဘါထုကဖၣ်တၢ်န့ၣ်လီၤ. အဃိန့ၣ် တနံၤအံၤပှၤဂၤဘါထုကဖၣ်တဘါထုကဖၣ်ဒ်တဲသ့ၣ်, မ့မ့ၢ်ကစၢ်ယွၤန့ၣ် အဝဲပှၤတဖၣ်သ့ၣ် ယဘၣ်အဲၣ်လီၤယတၢ်ဂံၢ်စၢ်ဘါစၢ်တဘျီန့ၣ် ပှၤတဲသရၣ်ဧၢ က့ၤဘါထုကဖၣ်ယိာ်ဃီ ယဟ့ၣ်လီၤနၤတၢ်မၤဘူၣ် တဘျီက့ၤစီၤညီတၢ်မၤဘူၣ်ဝံၤလံ သးပ့ၤနီၣ်ဘါ, အန့ၣ်သရၣ်သမါတဖၣ်သုတဲလၢပှၤဂၤယၤတၢ်က့ၤကဲထီၣ်တၢ်ဆါလီၤ, သးပ့ၤနီၣ်ဘါ တၢ်ဘါဝဲဝံၤမးအံၤ ယသ့ၣ်နီၣ်ယအိၣ်တ့ၢ်ထီဘိလီၤ. အဃိန့ၣ်တနံၤအံၤတဲမလဲၣ်, ကစၢ်ယွၤဒ်တၢ်မလဲၣ်, အဝဲဒၣ်လဲၤထီၣ် တဲလဲၤဆိပာ် ယဲဒ်အံၤဘၣ်မလဲၣ်, ယကလဲၤဘါထုကဖၣ်လၢသုဂီၢ်န့ၣ်လီၤ. အဃိန့ၣ်တနံၤအံၤန့ၣ် ဂီၤခီ 3 နၣ်ရံၣ်, ဂီၤခီ 3 နၣ်ရံၣ်, အပျဲၢ်အဘီၣ်သ့ၣ်တဖၣ်န့ၣ် ပမ့ၢ်ကွၢ်လၢလံာ်စီဆှံပူၤတဲဒၣ်ဖဲလဲၣ်, ဖဲအဆၢဖိ 19 န့ၣ်လဲၣ်, ဒီးကၢၢ်ဝဲစတၢ်ဒံအူ 25 လၢကလံၤမုၢ်အူလံန့ၣ် အဝဲသ့ၣ်လဲၤတၢ်လဲၤဒ်တၢ်မလဲၣ်, အမံလၢ် ပကထံၣ်ဘၣ်ဒၣ်တဲလဲၣ်, ဝၤဝဲဒၣ်တုၤဒ် 3 မံလၢ်ဘျဲၣ်ဘျဲၣ်ဒံး, ပှၤကညီအဂံၢ်ဘါ 3 မံလၢ်ဘျဲၣ်ဒံး, ဖဲပကထံၣ်ခံစတၢ်ဒံအူန့ၣ်, စတၢ်ဒံအူ 25 န့ၣ်, ပမ့ၢ်ကွၢ်လၢပကျိာ်ခံန့ၣ်တဲ 3 မံလၢ် 3 မိုင်ကျော်ကျော်ကို သူတို့ ကောင်းကောင်း train နိုင်သေးတယ်, နာ်က့ကလံၤမုၢ်ဒိၣ်တလၢ, ဒီးအဝဲသ့ၣ်အဂံၢ်ဘါလီၤစၢ်လီၤဘၣ်မလဲၣ်, ကစၢ်ယွၤဧၢ, လၢဂီၤခီ 3 နၣ်ရံၣ်ဆၢကတီၢ်န့ၣ် ကစၢ်ယွၤမ့ၢ်ဟဲဆိသ့န့ၣ်, ကစၢ်ယွၤဒၣ်သ့ၣ်ညါဆိတၢ်ခဲလၢာ် တၢ်တဲလဲၤဆိဝဲန့ၣ် အဝဲမ့ၢ်လဲၤဆိသ့န့ၣ် တၢ်ဟးလၢထံဖီခိၣ်န့ၣ်, ဘၣ်ဆၣ်ကစၢ်ခရံာ်တလဲၤဆိနီတဘျီ, မ့ၢ်လဲၤဆိဝဲဒၣ်လဲၤခီၣ်ကးလၢန့ၣ် အဲၣ်စနဲၣ်အိၣ်ဒီးထံချီ, ဖဲန့ၣ်ခါဝဲအိၣ်ထံချီ တအိၣ်ထံချီဒီး နာ်က့ဆိန့ၣ် မ့ၢ်လဲၤဆိဝဲဒၣ်လဲၤခီၣ်ဆိကး အဲၣ်သ့အတံၤလံဧါ အီသုဘၣ်ကီဘၣ်ခဲအံၤ ယဘါထုကဖၣ်သု တမ့ၢ်ဘၣ်, အဝဲဒၣ်လဲၤဘါထုကဖၣ် ဖဲအပျဲၢ်သ့ၣ်တဖၣ်ခီထီၣ်လၢ 3 နၣ်ရံၣ်ဆၢကတီၢ်န့ၣ်, အဝဲအိၣ်ဝဲဒၣ်ဘူးဘူးဒီးအပျဲၢ်သ့ၣ်တဖၣ်လီၤ. အဃိတနံၤအံၤတဘၣ်ဆိကမိၣ်ထဲပှၤလဲၤတၢ်ဒီးနၤမ့ၢ်ထဲတၢ်ကီတၢ်ခဲတဂၤအံၤ, ယ့ၣ်ၡူးအိၣ်ဒီးနၤဘူးဘူး လၢနမၤစၢၤနၤတုၤန့ၣ်လီၤ. ယ့ၣ်ၡူးအိၣ်ဒီးနၤဘူးဘူး လၢမၤစၢၤနၤတုၤ, လၢဖးဖီမုၢ်မ့ၢ်ဂ့ၤ, လၢမနၤခီမ့ၢ်ဂ့ၤ, မ်တၢ်ကီတခါလၢအဝဲပတအိၣ်ဘူးဒီးအီၤဘၣ်အဃိ, မ့ၢ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ် လၢဖဲစ့ၢ်ကီးန့ၣ်လီၤ. လွံၢ်ခါ, တၢ်သံကွၢ်ခါတခါလဲၣ်, လွံၢ်ခါတခါ အဝဲဒၣ်ဘါထုကဖၣ်လၢနဂီၢ်ဝံၤနီၤ, ကဲလွံၢ်ခါတခါန့ၣ် ပဝဲသ့ၣ်တဖၣ်တၢ်မလဲၣ်န့ၣ်, အတၢ်ဆိကမိၣ်, အတၢ်ဆိကမိၣ်တၢ်လၢတြီအီၤတအိၣ်ဘၣ်. ပဝဲခါတခါလဲၣ်န့ၣ်, လွံၢ်ခါတခါမ့ၢ်ယဲၢ်ခါတခါလီၤ. ယဘၣ်တဲသုတနၢ်ဟူအဃိသတး ယဘၣ်သံကွၢ်သု မ့ၢ်ခဲယတဲတဲအလၢတဲသုတနၢ်ဟူနီတဂၤ, ပြဿနာထီၣ်သ့, တၢ်လၢ နတဲဒၣ်ပှၤမ့ၢ်တနၢ်ဟူန့ၣ်, ဟီၣ်ခိၣ်ချၢန့ၣ် ပှၤအနၢ်ကတၢၢ်လီၤ. ဝံၤဒီးခံခါတခါ ဟီၣ်ခိၣ်ချၢနတဲဒၣ်ပှၤမ့ၢ်တနၢ်ပၢၢ်န့ၣ်, အန့ၣ်ပှၤတဂၤန့ၣ် အနၢ်ကတၢၢ်လီၤ. ဒီးဟီၣ်ခိၣ်ချၢနတဲဒၣ်ပှၤမ့ၢ်တကနၣ်န့ၣ် အန့ၣ်ပှၤတဲတၢ်တဂၤန့ၣ် တၢ်ပျုၤလီၤ. အဃိန့ၣ် တနံၤအံၤ ပဝဲဒ်ပတအဲၣ်ဒိးပျုၤဒံးကီးဘၣ်, ပအဲၣ်ဒိးဒံးကီးလၢပဂ့ၤဒံးကီး. အဃိန့ၣ် တၢ်ဂ့ၢ်အသီတခါန့ၣ် ကမ့ၢ်ဒၣ်လွံၢ်ခါတခါသ့ၣ်နီၤ, အတၢ်စိတၢ်ကမီၤန့ၣ် တၢ်လၢတြီအီၤတအိၣ်ဘၣ်. ဖဲန့ၣ်သုဖးကစၢ်ခရံာ်, ပှၤကွဲးဒၣ်လၢကလံၤမုၢ်တဝါအကျါန့ၣ် ယ့ၣ်ၡူးတဲဝဲဒၣ်လၢတၢ်ကနီကစၢ်ပူၤ မ့ၢ်ယၤလီၤ တဲဝဲဒၣ်ဒ်န့ၣ်ဧါ, တဲဝဲဒၣ်ဒ်လဲၣ်, မ့ၢ်ယၤလီၤ. ပှၤပက့ၤကွဲးပှၤကညီကျိာ် ပှၤက့ၤ translate န့ၣ် မ့မ့ၢ်လၢ Greek ကျိာ်န့ၣ်တဲဒၣ် အဝဲတဲဝဲဒၣ်လၢတၢ်မနုၤလဲၣ်, ယမ့ၢ်ဝဲဒၣ်ယဟိဝၤယွၤ လၢအဂဲၤဆၢထၢၣ်လၢတၢ်ကီတၢ်ခဲလီၤ. အဃိန့ၣ် တနံၤအံၤ ကလံၤမုၢ်ကသီၣ်မစါထဲလဲၣ် အကလုၢ်တဒိၣ်ထဲယ့ၣ်ၡူး, ယ့ၣ်ၡူးဆၢထၢၣ်ဝဲဒၣ်လၢထံဖီခိၣ်ထဲလဲၣ်, မ့ၢ်ယၤလီၤ. တဘၣ်ပျံၤတၢ်တဂ့ၤ. ကလံၤမုၢ်ကအူမစါထဲလဲၣ် အပျဲၢ်အဘီၣ်သ့ၣ်တဖၣ်နၢ်ဟူဝဲရှဲရှီၣ်ဒီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်တဘျီဘျီပနီၢ်ဟီထီၣ်တၢ်နါန့ၣ် ပမၤ in the name of Jesus နာ်က့နသးကနီၤတဲတဲ တဲတဲအန့ၣ်န့ၣ် တမ့ၢ်အစ့ၢ်ကီး, မ့မ့ၢ်ယ့ၣ်ၡူးအီၤဘၣ်မလဲၣ်, မ့ၢ်ယၤလီၤ. တဘၣ်ပျံၤတၢ်တဂ့ၤ, ပာ်သုသးမုာ်မုာ်. အဃိန့ၣ် တနံၤအံၤကစၢ်ခရံာ်န့ၣ် တၢ်မနုၤအတၢ်အၢတၢ်သီမးတြီအီၤတန့ၢ်ဘၣ်. တနံၤအံၤကစၢ်ခရံာ်န့ၣ် မၤနးစ့ၢ်ယၤမနုၤမး မၤတံာ်တာ်အီၤတသ့. အဃိန့ၣ်လၢမဲာ်ညါသရၣ်ကၠီၣ်နၢၣ် အဝဲက့ၤလဲၤတုၤလၢအမဲရကၤ ပလဲၤခါဒ်ပလဲၤထံၣ်အီၤဒံး တဲဝဲဒၣ်သးန့ၣ်သးမၤပသ့ၣ်အီၤလၢပညၣ်တုၤဒၣ်လဲာ် ဆီမိၢ်အဒံၣ်အဟုန့ၣ် သးရူးဒီးမၤဆီမိၢ်တဘ့ၣ်ဟဲလၢသးလီၤ. ဆီမိၣ်ဟုန့ၣ် တီၢ်ယိာ်တၢ်ယိာ်နကီတလီၤဘၣ်. အဝဲဒၣ်သးကိးဟဲ, အီ မ့ၢ်အဘျီဒ်လီၤတံၢ်လီၤန့ၣ်, တၢ်ဝဲကွၢ်ဂ့ၤ Sunday school သရၣ်မုၣ်တဂၤန့ၣ်, ကွၢ်ဝဲ Sunday school သရၣ်မုၣ် သးလဲၤမၤနကလုၢ်နၤ, သးလဲၤမၤလၢသရၣ်မုၣ်ဟးမၤအစ့ၣ်တပျဲၢ်, အဘျီတဲ မ့မ့ၢ်နပိာ်ပသ့ၣ်ခံ နရူးပသ့ၣ်တၢ်မနုၤ ယကပာ်တခိၣ်လၢခီၣ်ဖံး, ဖဲဘျီဒီးပျံၤ, လၢခံဘျီသးလဲၤမၤဘျီသးက့ၤဘီၣ်လီၤလၢအသွံၣ်, ဘျီသးလဲၤတဲသးသရၣ် တမ့ၢ်ဘၣ်နမၤခါန့ၣ်, ဆီမိၣ်လၢအဟုဒီးမၤယကိးစံၣ်လီၤဒံး ဒီးယလဲၤမၤဒၣ်ပှၤခရံာ်ဖိ Sunday school သရၣ်မုၣ်တဂၤဒီး ယမၤတန့ၢ် ယဟဲက့ၤဘီၣ်သဲး အါ တၢ်သးတဲနၤ တၢ်လၢယ့ၣ်ၡူးအပျဲၢ်တဂီၢ်န့ၣ် နလဲၤမၤတန့ၢ်နီတဘျီဘၣ်. အဃိန့ၣ် တနံၤညါယ့ၣ်ၡူးအပျဲၢ်တနီၤတၢ်နါဒီးဒုး ကမ့ၢ်လၢအပျဲၢ်အတူၢ်လီၤ. အဃိန့ၣ် တနံၤညါအံၤပာ်သူၣ်ပာ်သး လၢပဝဲသ့ၣ်တဖၣ် တဘၣ်သံတဲလၢပှၤဂၤတဘျီဘျီ ပမ့ၢ်အါလၢတၢ်သွၣ်ခိၣ်ဖဲက့ၤ မုၢ်နၤခီဖဲက့ၤပကိၢ်ကဖီ, အဃိန့ၣ် တနံၤညါမ့ၢ်ယၤလီၤန့ၣ်, ယ့ၣ်ၡူးဒုးစံးဝဲဒၣ် မ့ၢ်ယၤလီၤ, တဘၣ်ပျံၤတၢ်တဂ့ၤ, ပီၣ်လဲၣ်လပီသ့ၣ်တဖၣ်အံၤ မၤဟးဂီၤယၤတသ့, မၤဟးဂီၤယတၢ်စိတၢ်ကမီၤတသ့ဘၣ်. အဃိန့ၣ် တနံၤညါအံၤန့ၣ် ပျံၤလၢယၤ, ပျံၤလၢယၤ, သုအီၤန့ၣ်သုအပျံၤလၢတၢ်အဂၤ, သုပျံၤလီၤထဲ BPI တန့ၢ်, BPI တမ့ၢ်ဘၣ် BPN ကဲထီၣ် BPI လီၤ ကဲထီၣ်ကသံၣ်ဖီၣ်, ကဲထီၣ်ကသံၣ်ဖီၣ် ဒီးကသံၣ်ဖီၣ်နာ်က့ ပှၤကညီနီပျံၤပသံကသံၣ်ဖီၣ် နတဲမ့ၢ်အိၣ်ကသံၣ်စံၣ်ထီၣ်လီၤ. ဆိုတော့ ပှၤတနီၤပျံၤအီၤလၢ BPN တန့ၢ်လီၤ, တနီၤနီၤဘၣ်ဝဲထဲ line တမံၤလီၤ. ဘၣ်ဆၣ်တနံၤညါယ့ၣ်ၡူးအီၤန့ၣ် မၢဒၣ် တၢ်ဆိကမိၣ်လၢတြီအီၤတန့ၢ်ဘၣ်. ကဲ, တၢ်အဂၤတခါဒီးကတၢၢ်တခါ ယ့ၣ်ၡူးမ့ၢ်ပတၢ်စံးဆၢလီၤ. အဂ့ၢ်ဒ်လဲၣ်, အဝဲအတၢ်တိာ် မ့ၢ်ဒၣ်ကဆှၢပှၤတုၤတၢ်လၢတၢ်ပှဲၤလီၤ. မတၤမးတြီအီၤတန့ၢ်. ယ့ၣ်ၡူးအတၢ်တိာ် တၢ်လၢဟီၣ်ခိၣ်ချၢန့ၣ် ကျဲကိးဘိဒဲးကတၢၢ်လၢဟီၣ်ခိၣ်လီၤ. အခဲအံၤပှၤဖးမူခိၣ်ကျဲတနၢ်ဟူနီတဂၤဒံးဘၣ်. မတၤမးဖးဝဲဒၣ်ဟီၣ်ခိၣ်ဆူမူခိၣ်ကျဲတသ့နီတဂၤ, ကျဲလၢဟီၣ်ခိၣ်န့ၣ်ကတၢၢ်ဒၣ်လၢဟီၣ်ခိၣ်လီၤ. ဘၣ်ဆၣ်တနံၤညါယ့ၣ်ၡူး အဝဲပသးမီၤ ယ့ၣ်ၡူးဆှၢယၤကျဲဒီဘိညါ, ယပျံၤတၢ်အလီၢ်အိၣ်ဧါ. အဃိဒီးတနံၤညါအံၤကစၢ်ယ့ၣ်ၡူးခရံာ်ဒ်အဝဲမ့ၢ်ကစၢ်ယွၤလၢအဆှၢပှၤ, ဒီးအဝဲကဆှၢပှၤန့ၣ် တမ့ၢ်ကဆှၢတဘံၣ်တဝာ်, အဝဲဒၣ်ကဆှၢပှၤတုၤလၢတၢ်လၢတၢ်ပှဲၤအဃိ ပကထံၣ်ဘၣ်ဖဲန့ၣ်တၢ်မနုၤလဲၣ်. ဖဲအပျဲၢ်အဘီၣ်သ့ၣ်တဖၣ်ဘၣ်ပျံၤဘၣ်ဖုးတၢ်အခါန့ၣ်, အဝဲဒၣ် ပကထံၣ်ဘၣ်တဲမ့ၢ်ယၤလီၤ. ဒီးအဝဲဒၣ်လဲၤနုာ်လၢတၢ်စုကဘီပူၤဒီး ဖဲပကထံၣ်ဘၣ်လၢ လံာ်စီဆှံပူၤန့ၣ်, တဲဒီးကဘီန့ၣ်တုၤတကီၢ်ခါ လၢခိဖဲအကလဲၤဝဲအလီၢ်လီၤ. အပျဲၢ်အဘီၣ်ဝးဝဲဒၣ်န့ၢ် 3 မံလး တုၤလၢကျဲတဝာ်လီၤ. ဘၣ်ဆၣ်ဖဲယ့ၣ်ၡူးစံးမ့ၢ်ယၤလီၤဒီး အဝဲဒၣ်ဒိးပၢဒိးဆှၢက့ၤကျဲအိၣ်တ့ၢ်ခဲလၢာ်န့ၣ် တဲန့ၣ်တၢ်မနုၤလဲၣ်, ယတၢ်အိၣ်, သုကိးထီၣ်ယၤအဃိတၢ်မနုၤလဲၣ်, သုတၢ်အိၣ်ဝံၤလံ, အိၣ်တ့ၢ်ယတၢ်အိၣ်လီၤ. ကျဲဒီတဘိန့ၣ် အိၣ် ယဆိပှၤတလးကမံဘၣ်သးကိးဂၤဒဲးလီၤ. တၢ်လီၤဘှံးန့ၣ် မ့မ့ၢ်ယ့ၣ်ၡူးကီ ကသးဝံၣ်တၢ်ကယီကယီ ဆိဒီးကလဲၤ တုၤလံစံးလီၤစံးလီၤ, ဆိဒီးတနံၤညါအံၤန့ၣ် အဝဲဒၣ် ပှၤလၢအဆှၢနၤတုၤလၢကျဲမူခိၣ် အိၣ်ဒၣ်ယ့ၣ်ၡူးတဂၤန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် အိၣ်လၢကစၢ်ယွၤအမဲာ်ညါအံၤန့ၣ် တနံၤညါအံၤ ယဲယသးခုန့ၣ်မ့ၢ်လၢတၢ်ဂ့ၢ်တခါအံၤအဃိလၢယနာ်လၢသုနၢ်ဟူလံ. သုစ့ၢ်ကီး သုကမ့ၢ်ပှၤလၢအမၤန့ၢ်ကစၢ်အကလုၢ်ကထါ ဒီးသူၣ်လီၤသး လၢယ့ၣ်ၡူး မ့ၢ်တၢ်စံးဆၢလၢပှၤခဲလၢာ်အဂီၢ်လီၤ. ဖဲနသးဘၣ်ဖှီၣ်အခါ ယ့ၣ်ၡူးမ့ၢ်နတၢ်စံးဆၢလီၤ. ဖဲနသးဒ့ဒီအခါ ယ့ၣ်ၡူးမ့ၢ်နတၢ်စံးဆၢလီၤ. ယ့ၣ်ၡူးမ့ၢ်နတၢ်စံးဆၢန့ၣ် ဒ်သိးကမၤလၢထီၣ်ပှဲၤဒီး နတၢ်လိၣ်သ့ၣ်တဖၣ်အဂီၢ်လီၤ. ဒီးယ့ၣ်ၡူးမ့ၢ်နတၢ်စံးဆၢန့ၣ် မ့ၢ်လၢအဝဲဒၣ် ဖဲပမၤတၢ်တသ့လၢနီတမံၤအခါန့ၣ် အဝဲဒၣ်တဲမ့ၢ်ယၤလီၤ. ဒီးကျဲလၢအိၣ်တ့ၢ်ဘၣ်မလဲၣ်, လဲၤတုၤဝဲဒၣ်တုၤအကတၢၢ်န့ၣ်လီၤ. အဃိန့ၣ်တနံၤအံၤ နမၤတၢ်မနုၤမးမ့ၢ်တသ့ဘၣ်ဆၣ် တၢ်လၢနမၤအီၤသ့အိၣ်တခါ အးလီၤနသး, ယ့ၣ်ၡူးမ့ၢ်နတၢ်စံးဆၢ လၢအဝဲဟဲဝဲဒၣ်လၢဟီၣ်ခိၣ်ချၢ လၢကမၤလၢထီၣ်ပှဲၤဒီး နတၢ်သံကွၢ် လၢအိၣ်ဒီးတၢ်ကိၢ်တၢ်ဂီၤအါမးအံၤန့ၣ် အဝဲကမၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. မ်ယွၤအကလုၢ်ကထါ လၢဟ့ၣ်ဂံၢ်ဟ့ၣ်ဘါပှၤအံၤန့ၣ် ကဒုးစူၢ်ထီၣ်က့ၤယွၤပှၤမုၣ်ကိးဂၤဒဲး လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကလုာ်ကလုာ်ဒီးအိၣ်ဒီးတၢ်သံကွၢ်အါမးအံၤန့ၣ် ယ့ၣ်ၡူးကမ့ၢ်ပတၢ်စံးဆၢကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ဖဲပမၤတၢ်မနုၤမးတသ့လၢၤ အီၤဒံၣ်, အခီပညီန့ၣ် ပှၤလၢ despair အခီပညီန့ၣ် တၢ်မနုၤလဲၣ်, လၢပဝဲသ့ၣ်တဖၣ် despair, pair စီၤ despair, ဖဲတၢ်တသ့ဘၣ်လီၤဘၣ်စးလၢအဆၢကတီၢ်, အခီပညီန့ၣ် ဖဲမဟူးတဲာ်ဟး, အခီပညီ despair အခီပညီန့ၣ် ဖဲတၢ်တသ့ဘၣ်လီၤဘၣ်စးလၢအဆၢကတီၢ်န့ၣ် အဝဲဒၣ်မ့ၢ်ကစၢ်လၢအမၤဘၣ်လီၤဘၣ်စး တၢ်တခါန့ၣ် ကသရၣ်မုၣ်စၢ်လၢမနုၤကွဲးကွဲးနီၣ်တချံဝဲကိး disappointment, ခံခါတခါန့ၣ် doubt, သၢခါတခါန့ၣ်တၢ်မနုၤလဲၣ် a desire, desire, ဒ်ခါ despair မ့ၢ်ဝဲဒၣ်ကစၢ်လၢပတၢ်စံးဆၢတၢ်လီၤ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢမုၢ်တဟါညါအံၤ လၢဒုးသ့ၣ်နီၣ်ထီၣ်က့ၤပှၤ ဒီးမၤလိယုၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢအမ့ၢ်ဝဲဒၣ်ယ့ၣ်ၡူးမ့ၢ်ပတၢ်စံးဆၢ လၢပှၤခဲလၢာ်အဂီၢ်န့ၣ်လီၤ. အဃိသတးဒီးပစံးဘျုးက့ၤပသရၣ်ဒိၣ်ဒိၣ်နီၢ်မး လၢဟ့ၣ်လီၤအသးဒီးမၤလိယုၤပှၤလံာ်စီဆှံယွၤအကလုၢ်ကထါကိးနွံဒဲးအဃိန့ၣ်လီၤ. အခဲအံၤပကနၢ်ဟူဘၣ်က့ၤ တၢ်သးဝံၣ်အမုၢ်ဖိလၢပပုၢ်ဒ့ခွါသရၣ်စဲရဲၣ် တၢ်သးဝံၣ်န့ၣ်လီၤ. ယစံးဘျုး ယစံးဘျုးယွၤလၢအမၤစၢၤယၤထီၣ် ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ဂ့ၤဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ် သးလီၤဘှါလၢတၢ်မၤကွၢ်အါမံၤဆီသနံးအခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပဘၣ်ယၤ ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယဲဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ် သးလီၤဘှါလၢတၢ်မၤကွၢ်အါမံၤဆီသနံးအခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, န စိကမီၤပဃၣ်ယၤ. တဘျီဘျီယအိၣ်ဘၣ်ယဲလၢ တၢ်မုာ်အကစၢၢ်ဒီခိၣ်, ပျဲစ့ၢ်ကီးယဲလၢတၢ်ဖီတၢ်ယာ်တီလၢယိာ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤအဘျုးအဖှိၣ်န့ၣ် ဘၣ်လၢဒၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယံၤဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ်, သးလီၤဘှါလၢတၢ်မၤကွၢ်အါမံၤဆီသနံးအခါ, နဟံးန့ၢ်ယၤလၢတၢ်ဂံၢ်တၢ်ဘါ, နစိကမီၤပဃၣ်ယၤ. တဘျီဘျီယအိၣ်ဘၣ်ယဲလၢ တၢ်မုာ်အကစၢၢ်ဒီခိၣ်, ပျဲစ့ၢ်ကီးယဲလၢတၢ်ဖီတၢ်ယာ်တီလၢယိာ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤအဘျုးအဖှိၣ်န့ၣ် ဘၣ်လၢဒၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. တဘျီဘျီယအိၣ်ဘၣ်ယဲလၢ တၢ်မုာ်အကစၢၢ်ဒီခိၣ်, ပျဲစ့ၢ်ကီးယဲလၢတၢ်ဖီတၢ်ယာ်တီလၢယိာ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤအဘျုးအဖှိၣ်န့ၣ် ဘၣ်လၢဒၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. ပစံးဘျုးဘၣ်က့ၤ ပပုၢ်သရၣ်စၢရဲ လၢဟ့ၣ်ထီၣ်တၢ်သးဝံၣ်ဖိလၢအမူ ဒီးကလုၢ်ဖိလၢအမုာ်လၢတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ဒီးပစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးကစၢ်ယွၤ, စံးဘျုးက့ၤပသရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ, ဒီးပစံးဘျုးဘၣ်က့ၤ ပှၤလၢမၤသကိးတၢ်ကိးဂၤဒဲး, ပဖိလၢဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပစံးဘျုးဘၣ်ပူၤလၢဖီၣ်န့ၢ်ပှၤစဲးဖီကဟၣ်, ဒီးပူၤလၢဒိးန့ၢ်ပှၤတၢ်ဂီၤ, ဒီးပစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်လၢလီၢ်ယံၤလီၢ်ဘူး ခဲလၢာ်ခဲဆ့ဘၣ်နီၤ လၢမုၢ်တဟါညါအံၤ လၢတၢ်သုးဘူးသးလၢကစၢ်ယွၤအခီၣ်ထံးမဲာ်ညါ, ဒီးယနာ်လၢပဝဲကိးဂၤဒဲး ပကမၤန့ၢ်ဘၣ် သးအတၢ်ဂံၢ်တၢ်ဘါ လၢတၢ်အိၣ်မူတၢ်လဲၤဆူညါကဒီးန့ၣ်လီၤ. အဃိသတးန့ၣ်ဒီး မုၢ်တဟါညါအံၤ စံးဘျုးက့ၤယွၤပှၤမုၣ်ကိးဂၤဒဲး, မ်ကစၢ်ယွၤလၢမူဝဲတဂၤန့ၣ် အဘျုးထူးဖှိၣ်ထီၣ်တၢ်ဆိၣ်ဂ့ၤ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ် လၢအပှဲၤန့ၣ်လီၤ. ဒီးတဟါညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ်မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်လၢၢ်ခူၣ်မူ အဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ် ဒ်အဝဲဒၣ်သးမုၢ်စီဆှံထီၣ်ဘၣ်အီၤလၢပခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးခဲအံၤဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါဂၤအါမးဘၣ်နီၤ, ခီဖျိလၢတၢ်ဆူးတၢ်ဆါအဃိသတးန့ၣ် ဖိဒံဖိသၣ်နာ်က့အိၣ်ဆူးအိၣ်ဆါ, ဒီးပဝဲလၢအမ့ၢ်အနီၢ်ဒိၣ်အသးပှၢ်တဖၣ်နာ်က့အိၣ်ဆူးအိၣ်ဆါ, ဒီးပကသ့ၣ်နီၣ်ဘၣ်စ့ၢ်ကီး ပသရၣ်မုၣ်မၤကဲ အဝဲနာ်က့ တဟဲထီၣ်ကၠိတသီခံသီအိၣ်တဆူၣ်ဘၣ် ဆံးယိၣ်ထီၣ်, ဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးပညါတဘိမ့ၢ်ဂ့ၤဘၣ်နီၤ, ပဝဲလၢ အိၣ်လၢတၢ်ဆူးတၢ်ဆါလီၢ်မံခိၣ်သ့ၣ်တဖၣ် ဒ်ပသရၣ်မုၣ်သ့ၣ်ညါဝဲဒၣ် ကအိၣ်ဝဲဒၣ်တသ့ၣ်တနီၤ, ဒီးတနီၤတသ့ၣ်ညါသနာ်က့ဒီး ဒ်သးမုၢ်စီဆှံထီၣ်ဘၣ်, ဒီးအဝဲဒၣ်ကဘါထုကဖၣ်ဝဲဒၣ်န့ၣ်လီၤ. အခဲအံၤန့ၣ် ပကသးဝံၣ်ဝဲဒၣ်တၢ်ထုကဖၣ်ထဲတဆၢ, ဒီးပသရၣ်မုၣ်ပပုၢ်ဒ့မုၣ်နီၢ်ကစၢ်ဒၣ်ကဘါထုကဖၣ်, မ့ၢ်ဝံၤဒီးပဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤန့ၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယဒီး ဒ်သိးကပူၤ တၢ်လၢပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်သကိး. ပၢ်သးဘိယွၤအိၣ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်အဘျုးဖှိၣ်ဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤပှၤလၢတနံၤညါအံၤ တဂၤလၢပလီၢ်ပကျဲ ပသနၢၣ်ဒၣ်ပဝဲ ပလဲၤက့ၤဖံးမၤအီၣ်အီကူသိအိၣ်ဆိးဘၣ်ဂ့ၤဘၣ်အဃိ သးခုဒီးစံးဘျုးဘၣ်က့ၤကစၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ. တဟါညါအံၤ ကစၢ်ဟ့ၣ်ပှၤတၢ်ခွဲးတၢ်ယာ် လၢပဒိးန့ၢ်ဘၣ်အီၤ, ပှၤအါဒံအါဂၤ အဲၣ်ဒိးဝဲဒၣ်တၢ်ခွဲးတၢ်ယာ်လၢကနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါဒ်သိးအံၤန့ၣ် အဝဲသ့ၣ်တဖၣ်န့ၣ် တဒိးန့ၢ်ဘၣ်ဝဲဘၣ်. မ့ၢ်ပဝဲဒၣ်နဖိမုၣ်ဖိခွါလၢကတီၢ်နၣ်ရံၣ်အံၤန့ၣ် ပဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါအဃိန့ၣ်ဒီး ပသးခုဒီးပစံးဘျုးဘၣ်က့ၤကစၢ်အဘျုးဖှိၣ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဟါကတီၢ်နၣ်ရံၣ်အံၤစ့ၢ်ကီး သးအိၣ်ဃ့သုးကွံာ်ကညးတၢ်လၢကစၢ်အအိၣ်န့ၣ်လီၤ. ကစၢ်သးဘိယွၤကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ် ယတၢ်သရူးကမၣ်, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်ဘါစၢ် အတၢ်သရူးကမၣ် တၢ်ဒဲးတူၢ်တၢ်ဒဲးဘးန့ၣ်တက့ၢ်. ပၢ်ယွၤဧၢ, မုၢ်ဟါကတီၢ်နၣ်ရံၣ်အံၤ ပဟဲဃီၤဆူကစၢ်ယွၤအတၢ်လုၢ်ဟံၣ်ပူၤ, ပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤ, ပသုတပာ်တ့ၢ်ကွံာ်အီၤလၢတၢ်လီၢ်ဖဲအံၤတဂ့ၤ, မ့ၢ်တခီန့ၣ် ပကစိာ်မူအီၤလၢပတၢ်အိၣ်မူတၢ်လဲၤကျဲ, ဒီးပကဖံးမၤက့ၤအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိး ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲမ့ၢ်ပှၤတဂၤလၢ ပာ်စီဆှံထီၣ်အသး, ဒ်န့ၣ်အသိးမ့ၢ်စ့ၢ်ကီး နဖိခွါတဂၤလၢအဲၣ်ဖးနကလုၢ်နကထါ ဒီးအဲၣ်ဃုဖးလံာ်လဲၢ်န့ၣ်လီၤ. အဃိန့ၣ်ဒီးပၢ်ဧၢ, လၢနတၢ်သးခုကစီၣ်တၢ်ဖံးတၢ်မၤအပူၤ, အဝဲဟ့ၣ်လီၤတ့ၢ်လံအသး ဒီးဖံးမၤတ့ၢ်လံဝဲအသိးန့ၣ်, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤ လၢဆူမဲာ်ညါအဂီၢ်စ့ၢ်ကီး ကစၢ်ကဟ့ၣ်ဒံးအီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢနီၢ်ခိနီၢ်သး, ကစၢ်ကဟ့ၣ်ဒံးအီၤတၢ်ကူၣ်သ့ တၢ်သ့ၣ်ညါ ကမ့ၢ်တၢ်ဟဲခီဖျိသးလၢကစၢ်, လၢနတၢ်သးခုကစီၣ်တၢ်ဖံးတၢ်မၤအပူၤ, ကသူၣ်ဖှံသးညီဘၣ်ဝဲဒၣ်အဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိး, ကစၢ်အဲၣ်အီၤ ဒီးကစၢ်ဟ့ၣ်န့ၢ်သါအီၤ ဖိမုၣ်ဖိခွါဖိခံဂၤ, ဒ်န့ၣ်အသိးဒီးမါသးဘိ ဃုာ်ဒီးဖံဖု ဃုာ်ဒီးမိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ပှၤသ့ၣ်တဖၣ်လၢအဲၣ်နတၢ်သးခုကစီၣ်တၢ်ဖံးတၢ်မၤ ဒီးမၤတ့ၢ်လံဝဲအသိးန့ၣ်, ပၢ်ဧၢ, လၢနတၢ်သးခုကစီၣ်တၢ်ဖံးတၢ်မၤအပူၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢအပှဲၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢနတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ကအိၣ်ဝဲအကလုာ်ကလုာ်န့ၣ်လီၤ. ပၢ်ဧၢ, နကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢပှဲၤတၢ်ကီတၢ်ခဲသ့ၣ်တဖၣ်အံၤ လဲၤခီဖျိဝဲဒၣ်ကန့ၢ်အဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, ပဝဲဒၣ်နဖိမုၣ်ဖိခွါကိးဒ်နီၢ်ဂၤဒဲး နအဲၣ်ပှၤ, ဒီးနတ့လီၤပှၤဒ်နက့ၢ်နဂီၤလီၤ. အဃိန့ၣ်ဒီးပဝဲဒၣ်နဖိကိးဒ်နီၢ်ဂၤဒဲး ပသုတမ့ၢ်ပှၤသ့ၣ်တဖၣ်လၢမၤဘၣ်ဖှီၣ်နသးတဂ့ၤ, ပကမ့ၢ်ပှၤသ့ၣ်တဖၣ်လၢအိၣ်မူဒ်တၢ်ဘၣ်နသး, ဒီးပကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဘူးဒီးကစၢ်ယွၤဘူးဘူးတံၢ်တံၢ် ရ့လိာ်မုာ်လိာ်ပသးဒီးကစၢ်, ပကမ့ၢ်ပှၤသ့ၣ်တဖၣ်လၢဒိးသန့ၤထီၣ်အသးလၢကစၢ်ယွၤအဂီၢ် ထံမဲာ်ညါအဂီၢ်, ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပနီၢ်သရၣ်မုၣ်လၢပၢၤလီၢ်ဆ့ၣ်နီၤစ့ၢ်ကီးန့ၣ်လီၤ. အဝဲစ့ၢ်ကီးမ့ၢ်ပှၤတဂၤလၢသိၣ်လိဝဲဒၣ်မုၢ်ကၠိၣ်, အဃိန့ၣ်ဒီးပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤ ကစၢ်ယွၤအဲၣ်အီၤ, ဒီးကစၢ်ယွၤဟ့ၣ်စ့ၢ်ကီးအီၤဖိမုၣ်ဖိခံဂၤစ့ၢ်ကီးန့ၣ်လီၤ. ပၢ်ဧၢ, ပသ့ၣ်ညါဘၣ်လၢဖိမုၣ်ဖိခံဂၤန့ၣ် မ့ၢ်ပှၤလၢနုာ်လီၤနၢ်လီၤ, ဒီးအခဲအံၤအဝဲသ့ၣ်တဖၣ်စ့ၢ်ကီးလၢတၢ်ဖံးလိမၤဒိးအကလုာ်ကလုာ်အပူၤန့ၣ်, ကစၢ်ယွၤဧၢ, နကလဲၤတၢ်ဒီးအီၤ, နကဟ့ၣ်အီၤခိၣ်နူာ်လၢအဂ့ၤ, ဒီးမုၢ်တနံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ် ကဲဘျုးကဲဖှိၣ်ဝဲဒၣ်, ဒီးဒ်န့ၣ်အသိးဒ်မ့ၢ်သးစၢ်မုၢ်လၢ်ဘိဖိသ့ၣ်တဖၣ်အသိး ကစၢ်သးဘိယွၤကဒုးပူၤဖျဲးအီၤဒီး မုၣ်ကီၤလံၢ်တၢ်လ့ပစီတၢ်ကွဲးနုာ်လၢန့ၣ်ကလုာ်ကလုာ် သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပသရၣ်မုၣ်မၤကဲနီၢ်ကစၢ်ဒၣ်ဝဲ လၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအပူၤ ဟဲသိၣ်လိနဲၣ်ယုာ်တၢ်တကဲဘၣ်. အဃိန့ၣ်ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤလၢနကဟ့ၣ်အီၤတၢ်ဆိၣ်ချ့တၢ်ဂံၢ်တၢ်ဘါ ကသံၣ်ကသီလၢသူစွဲခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးကဘျုးက့ၤဘျါက့ၤဝဲဒၣ်ဂ့ၤဘၣ် ဒီးကဟဲက့ၤ ဒီးသိၣ်လိနဲၣ်ယုာ်ဘၣ်က့ၤ ဖိဒံဖိသၣ်သ့ၣ်တဖၣ်ပှဲၤဒီးတၢ်ဂံၢ်တၢ်ဘါအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ပသးအိၣ်ဃ့သုက့ၤကညးစ့ၢ်ကီးတၢ်လၢ ပမိၢ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပမိၢ်တၢ်အိၣ်ဖှိၣ်တဖုအံၤန့ၣ် အိၣ်ဒီးဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးခးတၢ်ဝဲၤကျိၤမ့ၢ်ဂ့ၤ, ပိာ်မုၣ်ဝဲၤကျိၤမ့ၢ်ဂ့ၤ ပၢ်ဧၢ, ပလိၣ်ဘၣ်စ့ၢ်ကီးတၢ်မၤစၢၤပှၤလၢတီခိၣ်ရိၣ်မဲကိးဒ်နီၢ်ဂၤဒဲး, ဒီးပှၤလၢဖံးသကိးမၤသကိးတၢ်ကိးဒ်နီၢ်ဂၤဒဲး, ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သး, လၢနတၢ်ဖံးတၢ်မၤအပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်သးအါအါ, ဒီးနကဟ့ၣ်ကူၣ်သ့နဲၣ်ကျဲစ့ၢ်ကီးအဝဲသ့ၣ်တဖၣ်အဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ လၢပတၢ်အိၣ်ဖှိၣ်တဖုအံၤအပူၤစ့ၢ်ကီးန့ၣ် ပှၤလၢဖံးသကိးမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤပှၤလၢဖံးသကိးမၤသကိးတၢ်သ့ၣ်တဖၣ်အံၤန့ၣ် ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ကဂုၤထီၣ်ပသီထီၣ်အဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ သးအိၣ်ဃ့သုက့ၤညါစ့ၢ်ကီးတၢ်လၢပမိၢ်တၢ်အိၣ်ဖှိၣ်တဖုအံၤ ဖိဒံဖိသၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်ဝဲဒၣ်လၢဆၢကတီၢ်ခဲအံၤမ့ၢ်ဝဲဒၣ်တၢ်ဖံးလိမၤဒိးအဆၢကတီၢ်န့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤလၢဖိဒံဖိသၣ်သ့ၣ်တဖၣ် ဒ်မ့ၢ်ဝဲအဝဲသ့ၣ်တဖၣ်ဒ်မ့ၢ်ဖိသ့ၣ်တဖၣ်အသိးန့ၣ် ကအိၣ်ဒီးတၢ်နုာ်လီၤနၢ်လီၤ, ဒီးလၢတၢ်ဖံးလိမၤဒိးအပူၤန့ၣ် ကစၢ်ကဟ့ၣ်အီၤတၢ်ဂုာ်ကျဲးစၢး, ကအိၣ်ဒီးတၢ်ဂုာ်ကျဲးစၢး, ကအိၣ်ဒီးတၢ်သးစၢၢ်ဆၢလၢတၢ်ဖံးလိမၤဒိးအပူၤ, လၢဖံးလိမၤလိတၢ်အပူၤန့ၣ် အသးကအိၣ်ဝဲဒၣ်လံာ်လဲၢ်ဒီးဖးလံာ်ကဘၣ်, သုတမ့ၢ်ပှၤလၢဖျိထီၣ်ဝဲဒၣ်ကၠိတဂ့ၤ, ကမ့ၢ်ပှၤသ့ၣ်တဖၣ်လၢဖျိထီၣ်ဝဲဒၣ်လံာ်အဂီၢ် ပလိၣ်ဘၣ်စ့ၢ်ကီး ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒီးဖိသ့ၣ်တဖၣ်အံၤန့ၣ် မုၢ်တနံၤန့ၣ် ကကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ်အဂ့ၤကတၢၢ်, ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢလဲၤတၢ်လၢကျဲမ့ၢ်ကျဲတီ, ဒီးကကဲထီၣ်စ့ၢ်ကီးတၢ်သူၣ်ခုသးခုလၢပှၤလၢဟံးစုနဲၣ်ကျဲသ့ၣ်တဖၣ်အဂီၢ်, ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. အဆၢကတီၢ်ခဲအံၤ ခီဖျိလၢတၢ်စူၤဆၢကတီၢ်အဃိသတးန့ၣ် ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤလၢ နကတြီဆၢဒီးမၤစၢၤဘၣ်စ့ၢ်ကီးတၢ်ဆူးတၢ်ဆါလၢကဟဲဘၣ်ပဖိသ့ၣ်တဖၣ်အံၤန့ၣ်တက့ၢ်. ပသ့ၣ်ညါဘၣ်လၢပဖိတနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ကသံၣ်ဖီၣ်ကသီဖီၣ်သ့ၣ်တဖၣ်န့ၣ် မ့မ့ၢ်ပှၤကညီမးလၢဆူဘၣ်ဆၣ်သနာ်က့န့ၣ် ကမ့ၢ်တၢ်ဟဲခီဖျိသးလၢကစၢ်ယွၤဒီး အဝဲသ့ၣ်တဖၣ်သူစွဲဒီးအီဝဲသ့ၣ်တဖၣ်န့ၣ် ကဘျုးက့ၤဘျါက့ၤဝဲဒၣ်ဂ့ၤဘၣ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသးအိၣ်ဃ့သုက့ၤညါစ့ၢ်ကီးတၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ပသ့ၣ်ညါဘၣ်လၢသူၣ်ဘီၣ်သးစၢ်တနီၤန့ၣ် ဖံးလိမၤဒိးဝဲဒၣ် ကစၢ်ယွၤကလုၢ်ကထါန့ၣ်လီၤ. ဒီးပသူၣ်ဘီၣ်သးစၢ်တနီၤ ဖံးလိမၤဒိးကစၢ်ယွၤကလုၢ်ကထါ တနီၤလၢဆဲးကျိးနံၣ်တီ တနီၤလၢမဲာ်သကိးမဲာ်န့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤ, ကစၢ်သးဘိကလဲၤဃုာ်တၢ်ဒီးအဝဲသ့ၣ်တဖၣ်လၢတၢ်မၤလိနကလုၢ်နကထါအပူၤ, နကဟ့ၣ်အီၤခိၣ်နူာ်လၢအဂ့ၤဒီးအဂ့ၤကတၢၢ်, ဒ်န့ၣ်အသိးပဒီပုၢ်ဝဲၢ်တနီၤလၢဖံးလိမၤလိတၢ်လၢဆဲးကျိးနံၣ်တီသ့ၣ်တဖၣ်စ့ၢ်ကီး တၢ်ခဲလၢာ်ခဲဆ့ကဘၣ်လီၤဘၣ်ဆးဝဲဒၣ်, ဒီးအဝဲသ့ၣ်တဖၣ်လၢတၢ်ဖံးလိမၤဒိးတၢ်အပူၤန့ၣ် ကဟံးန့ၢ်တၢ်အဂ့ၤကတၢၢ်အဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ် မၤစၢၤန့ၣ်လီၤ. ပဒီပုၢ်ဝဲၢ်တနီၤလၢကဘၣ်မၤဝံၤတနံၤညါအံၤ ဒ်မ့ၢ်ဖျိကၠိသ့ၣ်တဖၣ်အသိးန့ၣ် ကဘၣ်မၤဝံၤစ့ၢ်ကီးအဝဲဒၣ်အတၢ်ကွဲးဃုထံစ့ၢ်ကီးန့ၣ်လီၤ. ပၢ်ဧၢ, ကစၢ်ကဟ့ၣ်ကူၣ်သ့ နဲၣ်ကျဲဘၣ်စ့ၢ်ကီးအဝဲသ့ၣ်တဖၣ် တၢ်ဂ့ၢ်တၢ်ကျိၤလၢအဝဲသ့ၣ်တဖၣ်ကကွဲးသ့ၣ်တဖၣ်န့ၣ် ကစၢ်ကဒုးနဲၣ်ကူၣ်သ့အီၤဒီး အဝဲသ့ၣ်တဖၣ်ကမ့ၢ်စ့ၢ်ကီးပှၤသ့ၣ်တဖၣ်လၢဃုဖးလံာ်လဲၢ်အါအါဒီး ကမ့ၢ်စ့ၢ်ကီးပှၤသ့ၣ်တဖၣ်လၢပာ်ဒိၣ်နၤပာ်စီဆှံထီၣ်သးအါအီၤပၢ်ဧၢ, လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒီးအဝဲသ့ၣ်တဖၣ်ခီဖျိလၢမၤလိနကလုၢ်နကထါအဃိန့ၣ်ဒီး ကဖျိထီၣ်ဘၣ်ဝဲဒၣ်ဂ့ၤဘၣ်ဘၣ်, ဒီးနကသူဘၣ်စ့ၢ်ကီးလၢနတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးအဝဲသ့ၣ်တဖၣ်ကဟ့ၣ်လီၤဘၣ်ဒံးသးလၢ နတၢ်သးခုကစီၣ်တၢ်ဖံးတၢ်မၤအပူၤအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပသးအိၣ်ဃ့ထုကဖၣ်စ့ၢ်ကီးလၢ ပမိၢ်တၢ်အိၣ်ဖှိၣ်တဖုအံၤ ခရံာ်ဖိလံာ်ပျဲၢ်ဘီၣ် ခရံာ်ဖိဟံၣ်ဖိဃီဖိကိးဒူၣ်ဒဲး, ကမ့ၢ်ခရံာ်ဖိဟံၣ်ဖိဃီဖိလၢအဲၣ်နၤပျံၤနၤပာ်ဒိၣ်နၤ, ကမ့ၢ်ခရံာ်ဖိဟံၣ်ဖိဃီဖိလၢအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ကမ့ၢ်စ့ၢ်ကီးခရံာ်ဖိဟံၣ်မုၣ်ဃီပၢၤအဂီၢ်ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးကစၢ်သးဘိယွၤဧၢ, ပသ့ၣ်ညါဘၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် သ့ၣ်ညါဘၣ်လၢ ပလီၤတူာ်လီၤကာ်ဝဲဒၣ်အါမးန့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ, ပကမ့ၢ်က့ၤ နဖိသ့ၣ်တဖၣ်လၢ ကဲထီၣ်ဝဲဒၣ်တၢ်ကပီၤ, ကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢပှၤလၢတစူၢ်က့ၤနာ်က့ၤနၤသ့ၣ်တဖၣ်အဂီၢ် ထံၣ်မဲာ်ညါအဂီၢ်ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ပသ့ၣ်ညါဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ် တဟဲက့ၤဝဲဒၣ်ဆူကစၢ်ယွၤအဂီၢ်ထံးဒီး တသုးဘူးဝဲဒၣ်သးလၢကစၢ်ယွၤအဂီၢ်ထံးန့ၣ် အိၣ်ဝဲဒၣ် အိၣ်ဒံးဝဲဒၣ်အါမးန့ၣ်လီၤ. ပၢ်ယွၤဧၢ, နကလဲၤဒီးထိးဘၣ်စ့ၢ်ကီးပှၤသ့ၣ်တဖၣ်အံၤအသးဒီး ကမ့ၢ်က့ၤပှၤသ့ၣ်တဖၣ်လၢသ့ၣ်ညါနၤဒီးဟဲက့ၤဒီးဒိးသန့ၤထီၣ်က့ၤအသးဆူနဂီၢ်ထံးမဲာ်ညါအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, သးအိၣ်ဃ့သုကသ့ၣ်ညါစ့ၢ်ကီးတၢ်လၢ ပထံပကီၢ်တဘ့ၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပထံပကီၢ်တဘ့ၣ်အံၤ တၢ်အဲၣ်တၢ်ကွံတအိၣ်, တၢ်ထီဒုၣ်ထီဒါအိၣ်ထီၣ်ဝဲဒၣ်, တၢ်မၤသံမၤဂီၤသ့ၣ်တဖၣ်အိၣ်ထီၣ်ဝဲဒၣ်အဃိန့ၣ် ပသ့ၣ်ညါဘၣ်လၢပဝဲဒၣ်ထံဖိကီၢ်ဖိသ့ၣ်တဖၣ် ပလီၤမုၢ်ပြံပြါလၢတၢ်လီၢ်အါဒံအတီၢ်န့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ, ပမ့ၢ်ဟးအိၣ်လၢတၢ်လီၢ်တပူၤဂ့ၤတပူၤဂ့ၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢပာ်တ့ၢ်ကွံာ်ကစၢ်ဒီးလဲၤဖဲပသးမၤဖဲပသးတဂ့ၤ, မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢဒိးသန့ၤထီၣ်သးဆူကစၢ်ယွၤအအိၣ်ဒီးရ့လိာ်မုာ်လိာ်သးဒီးကစၢ်ယွၤအါအါ, ပာ်ဒိၣ်ယွၤအဲၣ်ယွၤပျံၤယွၤအဂီၢ်ပၢ်ဧၢ, ပလိၣ်ဘၣ်စ့ၢ်ကီးတၢ်မၤစၢၤန့ၣ်လီၤ. ပသးအိၣ်ဃ့ထုကဖၣ်စ့ၢ်ကီး ပဒီပုၢ်ဝဲၢ်တနီၤလၢက့ၤအိၣ်က့ၤဆူၣ်ဝဲဒၣ်လၢပှၤခိၣ်ပှၤလၢ်ကျါလၢတၢ်ဖံးတၢ်မၤ တၢ်ဖံးအီၣ်မၤအီၣ်အပူၤမ့ၢ်ဂ့ၤ, လၢဒူသဝီအပူၤမ့ၢ်ဂ့ၤ, ကစၢ်သးဘိကလဲၤဃုာ်တၢ်ဒီးအီၤ, ကစၢ်သးဘိကကဟုဘံၣ်ကယာ်ဘၢအီၤ, ကစၢ်သးဘိကဒုးပူၤဖျဲးအီၤဒီးကျိချံမျိာ်သၣ်တၢ်ဘၣ်ဒိဘၣ်ထံးကလုာ်ဒုၣ်ဒါအၢသီကလုာ်ကလုာ်, ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. မုၢ်တနံၤ ပကဒိးန့ၢ်ဘၣ်က့ၤထံကီၢ်တဘ့ၣ်အံၤတၢ်မုာ်တၢ်ခုၣ်, ဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးက့ၤဝဲ, ဒီးပှၤလၢအပၢပှၤကမ့ၢ်ပှၤလၢအအဲၣ်ကစၢ်ယွၤပျံၤနၤပာ်ဒိၣ်နၤ, ပၢတၢ်လၢတၢ်မ့ၢ်တၢ်တီအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပၢ်ယွၤဧၢ, ကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပှၤဘၣ်ဆူးဘၣ်ဆါကအိၣ်ဝဲဒၣ်လၢတၢ်ဆါဟံၣ်, ပှၤဘၣ်ဆူးဘၣ်ဆါကအိၣ်ဝဲလၢဟံၣ်လၢလီၢ်မံခိၣ်ကအိၣ်စ့ၢ်ကီးဝဲန့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤ ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ, တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် တဒ်သိးလိာ်သးဘၣ်. ပၢ်သးဘိယွၤ အဝဲသ့ၣ်တဖၣ်လဲၤခီဖျိကွၢ်ဆၢၣ်မဲာ်ဝဲန့ၣ် လၢအဝဲသ့ၣ်တဖၣ်အဂီၢ်န့ၣ် တဘျီတခီၣ်န့ၣ် အသူၣ်ကအ့န့ သးကအ့န့ဝဲဒၣ် ခီဖျိလၢကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါတအံၤလီၤ. ဘၣ်ဆၣ်သနာ်က့န့ၣ်ဒီးပၢ်ဧၢ, နကဟ့ၣ်ဒုးဆူၣ်ထီၣ်ဘၣ်အဝဲသ့ၣ်တဖၣ်အတၢ်ဂံၢ်တၢ်ဘါလၢလၢပှဲၤပှဲၤ, နကကတဲာ်ကတီၤန့ၢ်အဝဲသ့ၣ်တဖၣ်ကသံၣ်ကသီလၢအဂီၢ်ဂ့ၤကတၢၢ်, ဒီးအဝဲဒီးကဘျုးက့ၤဘျါက့ၤဝဲဒၣ်ဂ့ၤဘၣ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပတၢ်ဟဲဃီၤဆူနဂီၢ်ထံးမဲာ်ညါခဲအံၤ, ပဝဲဒၣ်ကစၢ်ဖိမုၣ်ဖိခွါလၢသရိာ်ပူၤမ့ၢ်ဂ့ၤ, ဒီးပဝဲဒၣ်ကစၢ်ဖိမုၣ်ဖိခွါလၢ ဆဲးကျိးနံၣ်တီၤမ့ၢ်ဂ့ၤ, ပၢ်ယွၤဧၢ, နကဆိၣ်ဂ့ၤပှၤ နကဟ့ၣ်ပှၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ပတၢ်တိာ်တၢ်မုၢ်လၢ် ကစၢ်ကမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ပဃ့ထီၣ်ကိးထီၣ်နၤလၢဟါဒီးကတီၢ်နၣ်ရံၣ်အံၤ ပတလၢတပှဲၤဘၣ်. ပတၢ်ဃ့ထီၣ်ကိးထီၣ်နၤသ့ၣ်တဖၣ်, ပဃ့ဒၣ်ထဲလၢကစၢ်သးဘိယွၤ, ကစၢ်သးဘိယ့ၣ်ၡူးခရံာ်အမံၤလီၤ. ပၢ်ယွၤကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒီးကနၣ်စၢ်, ကနၣ်စၢ်, ကနၣ်ပဃ့ကနၣ်, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး လၢဒုးလၢဒုးပှဲၤဝဲဒၣ် ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဒိးပၢဒိးဆှၢပသးလၢကလုၢ်ကထါ, ဒီးခရံာ်ကပၢတၢ်လၢပပူၤဒီး ပကမၤနၢၤဃုာ်တၢ်ဒီးအီၤလၢအဝဲမ့ၢ်ကစၢ် လၢအသးအိၣ်ပှၤ ဒီးဆှၢပှၤအဃိဒီး, ပကလၢထီၣ်ပှဲၤဒီးယွၤအတၢ်စိတၢ်ကမီၤ, ကမၤဘျါက့ၤတနံၤအံၤကစၢ်ဖိမုၣ်ခွါလၢဘၣ်ဆူးဘၣ်ဆါညါတဘိ, လၢဒီးတၢ်ဂံၢ်စၢ်ဘါစၢ်, ဃုာ်ဒီးပဒီပုၢ်ဝဲၢ်မုၣ်ဖိထိၣ်ဆၢဆၢ လၢဘၣ်ကွၢ်ဆၢၣ်မဲာ်ဒီး တၢ်မၤတံာ်တာ်လၢတၢ်ဆူးတၢ်ဆါ ဃုာ်ဒီးကတူၢ်တူၢ် ပနၢ်ဟူလၢအိၣ်တဆူၣ်စ့ၢ်ကီး, ပဒ့မုၣ်က့ရမံ ဒီးတကးဒံးဘၣ် ယွၤကစၢ်ဧၢ ပှၤဘၣ်ဆူးဘၣ်ဆါအုၣ်ဂၤသ့ၣ်တဖၣ် ပာ်ဖီၣ်စုဆူ ဒီးတနံၤအံၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတနံၤအံၤပှၤလၢအမၤသကိးတၢ်ကိးဒ်နီၢ်ဂၤဒဲး, ကစၢ်အဖိမုၣ်ဖိခွါသ့ၣ်တဖၣ်လၢ သုးဘူးသးလၢကစၢ်ခီၣ်ထံးမဲာ်ညါလၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်တထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤအီၤပှၤမုၣ်ကိးဒ်နီၢ်ဂၤဒဲး တုၤဒၣ်တီၢ်န့ၣ်တက့ၢ်.